Hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ကိးဂၤဒဲး ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel. တနံၤညါအံၤန့ၣ် December အသီ 10 ဂီၤခီ ကၠီၣ်တဲၣ်နီၣ်ထိၣ်နီၤ လၢယအိၣ်ပာ် 2024 ပကဟဲတဲလိာ်သးတၢ်ကစီၣ်တစဲးတမူတကိးသ့ၣ်, ကတဲတၢ်ဂ့ၢ်တၢ်ကျိၤခဲခဲအံၤဒီး အါတက့ၢ်ပထံၣ်ဝဲဒၣ်တၢ်ကစီၣ်ဟဲလီၤဘၣ်ဃးဝဲဒၣ်လၢ Syria ပဒိၣ်လီၤပှီၤ Syria ထံလီၢ်ကီၢ်ပူၤတၢ်ဒုး ဒီး Syria တၢ်ဆီတလဲကအိၣ်ထီၣ်ဝဲဒၣ်ဖးဒိၣ်ကံ လၢ Syria ကီၢ်န့ၣ်လီၤ. ဒီးခံမံၤတမံၤ ပကတဲလိာ်သးဒီး Ukraine ဒိးန့ၢ်ဘၣ်တၢ်မၤစၢၤ အသီတဝီလၢသိမှံၤသ့ၣ်တဖၣ် တၢ်ဒုးတၢ်ယၤတစဲးတမှဲၤန့ၣ်လီၤ. အဝဲန့ၣ်န့ၣ် သနာ်က့ဒီးတၢ်ဂ့ၢ်တၢ်ကျိၤဒီး ပကတဲအါနီၢ်သးလၢ Syria ဘၣ်မနုၤဃိလဲၣ် ခဲခဲန့ၣ် တမူတကိးသ့ၣ် တၢ်လီၤဆီဒိၣ်မးနီၤ, ခီဖျိသးလၢယဟံးန့ၢ်တၢ်ဆၢကတီၢ်ဒီး ယက့ၤလူၤကွၢ်က့ၤဝဲဒၣ်တၢ်ကစီၣ်သ့ၣ်တဖၣ်န့ၣ် ဒီးယမၤန့ၢ်အီၤလၢတၢ်ဂ့ၢ်တၢ်ကျိၤ ဒီးပကဟဲတဲနီၢ်သး ဒီးပကဒ့လိာ်သးဒီးတၢ်ဂီၤတစဲးတမှဲၤနီၤ, မ့ၢ်တဲလၢ computer ဒီးမၤဒီးတၢ်ဂီၤမူဒုးကျၢၤသးဒိၣ်ကဲး မ့ၢ်တဲယဲဒီးဘၣ်ဒုးနဲၣ်ပၠးလၢတၢ်ဂီၤတက့တက့ တၢ်အါယၤဘၣ် ဘၣ်ဆၣ်သနာ်က့ဒီး ပကဒိကနၣ်ဒီးပကတဲန့ၢ်လိာ်သး ဒီးယနာ်လၢသမူသကိးသ့ၣ်နီၤ မိၢ်ပၢ်သ့ၣ် ကမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ. ဖဲဖဲန့ၣ် ပှၤအိၣ်ဝဲဒၣ်တဂၤနီၤ, ပှၤအိၣ်ဝဲဒၣ်တဂၤန့ၣ် သုကွၢ်ဝဲဒၣ်အဂီၤနီၤ ယကဒုးနဲၣ်သု ပှၤရ့ဒိၣ်မး, ဘၣ်ထွဲဘၣ်ဃးလၢ Syria တၢ်ဒုးနီၤ Syria ထံလီၢ်ကီၢ်ပူၤတၢ်ဒုးခဲခဲအံၤ, ပှၤတဂၤအံၤ မ့ၢ်မတဂၤလဲၣ် ကွၢ်နီၣ်ဃာ်အမံၤနီၤ ယကကိးပၠးသု, ကွၢ်နီၣ်ဃာ်အမဲာ်သၣ်ဒီး ယကကိးပၠးသုအမံၤဟဲကအုနီၤ ပှၤတဂၤအံၤရ့ဒိၣ်မးလၢကဒုးအိၣ်ထီၣ်ဝဲဒၣ်တၢ်ဆီတလဲလၢ Syria အကီၢ်ပူၤခဲခဲအံၤလၢအဝဲမၤဝဲဒၣ်တၢ်ဒုး ထဲ 11 သီအတီၢ်ပူၤလီၤန့ၣ် မၤနၢၤတၢ်န့ၣ်လီၤ. ဒီးတၢ်ဒ်အံၤဒုးတမၤကြီအသးဘၣ် လၢအဝဲဒၣ် Bashar al-Assad လၢအမ့ၢ်ဝဲဒၣ် Syria အကီၢ်ခိၣ် လၢအပာ်စၢၤ အကစၢ်စၢၤနီၤ ပတဲတ့ၢ်မးလၢ တၢ် 54 နံၣ် 53 နံၣ် 54 နံၣ် လၢ Syria ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်အိၣ်ဝဲဒၣ်လၢ dictatorship တၢ်ပၢဆူၣ်ပၢစိး ဘၣ်အိၣ်ဝဲဒၣ်လၢ communist အတၢ်ပၢအဖီလာ် တၢ်အီၣ်ဘျံးအီကဘျၣ် တၢ်မၤဆူၣ်မၤစိး တၢ်မၤဟးဂီၤထံကီၢ်သ့ၣ်တဖၣ်အဖီလာ်န့ၣ်ဒီး ပှၤဝဲအံၤန့ၣ် ဒုးကဒုးဆီတလဲက့ၤဝဲဒၣ်, ပှၤဝဲအံၤန့ၣ် ကဒုးဆီတလဲက့ၤဝဲဒၣ် Syria ကီၢ်ကမျၢၢ်တၢ်အိၣ်မူ Syria ကီၢ်တၢ်ပၢတၢ်ပြးဒီး ကဒုးအိၣ်ထီၣ်ပဒိၣ်လၢအသီတဖုန့ၣ်လီၤ. အဝဲအံၤတမၤသးကြီကြီဘၣ် ဒ်သိးပတဲန့ၣ်နီၤ. Okay, ပှၤတဂၤန့ၣ်အမံၤလၢပကိးဝဲဒၣ်လၢ အကဲဝဲဒၣ် leader လၢအကဲဝဲဒၣ် HTS မ့ၢ်နီၤ. တၢ်လၢ HTS န့ၣ် HTS န့ၣ် ပှၤတဖု ဖီၣ်တၢ်စုတၢ်ကဝဲၤလၢဂဲၤဆၢထၢၣ်ထီဒါဝဲဒၣ် Syria ပဒိၣ်ခဲကဲအံၤ, ဒီးခးဝဲဒၣ်ဒုးဝဲဒၣ် Syria ပဒိၣ်ဒီး Syria ပဒိၣ်သုးသ့ၣ်တဖၣ်န့ၣ်လၢ ထဲ 11 သီအတီၢ်ပူၤန့ၣ် စးထီၣ်သ့ဝဲဒၣ်ဝ့ၢ်လၢအဒိၣ်ဒိၣ်သ့ၣ်တဖၣ် စးထီၣ်ဝဲဒၣ်လၢကလံၤစိး ဟဲလီၤဝဲဒၣ်လၢ highway ပိာ်လီၤဝဲဒၣ်ကျဲနီၤ. ပတဲတ့ၢ်မးလၢ ဒ်လဲၣ် Aleppo နီၤ ဝ့ၢ် Idlib ဟဲလီၤဝဲဒၣ်ဆူ Hama ဒီးဟဲလီၤဝဲဒၣ်ဆူ Homs ဘျီဟဲလီၤဝဲဒၣ်ဆူ Damascus လၢလဲၤစ့ၢ်ကီး ဒီးဝဲဒၣ်တၢ်ဒုးန့ၣ်က့ၤဒီး စးထီၣ်အသးစ့ၢ်ကီးလၢအဝဲခးလိာ်သးစ့ၢ်ကီးလၢပကိးဝဲဒၣ် Daraa, မ့ၢ် Daraa န့ၣ် အိၣ်ဒၣ်လၢကလံၤထံးန့ၣ်လီၤ. အဃိန့ၣ် ဝ့ၢ်လၢရ့ဒိၣ်သ့ၣ်တဖၣ်န့ၣ်ဒီး အဝဲသ့ၣ်လဲၤထီၣ်ဒီးမၤန့ၢ်ဝဲ, လဲၤထီၣ်ဒီးမၤန့ၢ်ဝဲ, မၤနၢၤဝဲ, မၤနၢၤဝဲ, တုၤဒၣ်ဝဲလၢဒ်သိးပတဲခဲခဲအံၤ Syria အပဒိၣ်လၢအပၢတၢ်လၢပကိးဝဲဒၣ် Bashar al-Assad အံၤန့ၣ် အဝဲ လီၤပှီၢ်ဝဲဒၣ်လံန့ၣ်လီၤ. အဃိန့ၣ်ဒီး အဝဲဒၣ် HTS လၢပကိးဝဲဒၣ်လၢအထီန့ၣ် HTS လၢပကိးဝဲဒၣ်လၢအထီန့ၣ် Hayat Tahrir al-Assad နီၤ, ကွၢ်လၢသုဝဲကျိာ်အဃိန့ၣ် ပဖးအါထီၣ်ကဲလၢတလီၤဒိၣ်ဒိၣ်ဘၣ်. ဒီး HTS ပှၤတဖုလၢအဒုးထီၣ်ဒၣ်ဝဲန့ၣ် အဝဲသ့ၣ်မၤနၢၤတၢ်, ဒီးအ leader န့ၣ် မ့ၢ်မတဂၤလဲၣ်, အ leader န့ၣ် မ့ၢ်ဝဲဒၣ်ပှၤတဂၤအံၤ လၢပကိးဝဲဒၣ် Abu Mohammed al-Jawlani န့ၣ်လီၤ. ဒီးတၢ်လၢပှၤတဂၤအံၤန့ၣ် အကဲဝဲဒၣ် ဖဲလၢအဝဲကဲဒၣ် HTS leader လၢခဲကဲအဝဲထီၣ်မၤလီၤပှီၢ်ဝဲဒၣ် Syria ပဒိၣ်ဂၤအံၤန့ၣ် အမံၤန့ၣ် လၢအကဲဝဲဒၣ် HTS leader ဆၢကတီၢ်န့ၣ် ဘၣ်တၢ်သ့ၣ်ညါလၢအမ့ၢ်ဒၣ်ပှၤတဖုလၢအပူထီၣ်လီၤတၢ်, ပှၤတဖုလၢ မၤဟးဂီၤတၢ်ဒီးအဝဲသ့ၣ်န့ၣ် ဘၣ်တၢ် ban အီၤ, ဘၣ်တၢ် ban အီၤဒီးအဝဲန့ၣ်အမံၤန့ၣ်မ့ၢ်ဝဲဒၣ် Abu Mohammed al-Jawlani န့ၣ်လီၤ. ဘၣ်ဆၣ်သနာ်က့န့ၣ် နံၤအဝဲအံၤ ဖဲလၢ December 9 သီအနံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢကယဲၢ်မ့ၢ်တၢ်ကစီၣ်သန့န့ၣ် ကတိၤဘၣ်ဃးဝဲဒၣ် Syria တၢ်ဒုးအဂ့ၢ်န့ၣ် နကနၢ်ဟူဝဲဒၣ်လၢ နကနၢ်ဟူဘၣ်ဝဲဒၣ်လၢအဝဲန့ၣ် ကတိၤတၢ်ဖျါဖျါရှဲရှဲလၢအဝဲလဲၤထီၣ်န့ၢ်ဝဲဒၣ် ဝ့ၢ်ခိၣ် Syria Damascus တနံၤန့ၣ် အဝဲကတိၤ ကြေညာလီၤအသး ဒီးအဝဲတဲလီၤစ့ၢ်ကီးဝဲဒၣ်လၢတၢ်ကစီၣ်သန့အပူၤဒီး အဝဲပာ်ဖျါဝဲဒၣ်အမဲာ်သၣ်ပျီပျီ လူၤဝဲဒၣ်ခါဆူၣ်ခါပိာ်ခိၣ်ဆူၣ်လၢာ်ကၠီ လၢအပူၤကွံာ်န့ၣ် အဝဲန့ၣ် ကမၤသးဒ်သိးလၢပတဲဝဲဒၣ်လူၤစိလူၤမၢ်လိၤလိၤဘၣ်လိၤလိၤ အနံၣ်တစှၤဘၣ် တမူသကိးသ့ၣ်, စးထီၣ်သးလၢ Syria Civil War လၢ 14 နံၣ် 13 နံၣ်အတီၢ်ပူၤ လၢတုၤဃီၤဝဲဒၣ်ခဲခဲန့ၣ် အဝဲန့ၣ်မ့ၢ်ဝဲဒၣ် leader of HTS. အဃိန့ၣ် လၢအပူၤကွံာ်န့ၣ် ဘၣ်တၢ်ပာ်ပနီၣ်အီၤဒ်သိးလၢ ဘၣ်တၢ် ban အီၤလၢ super power ထံကီၢ်ဒီးကီၢ်မုၢ်နုာ်ဒ်သိး အမဲရကၤမ့ၢ်ဂ့ၤ UK မ့ၢ်ဂ့ၤ, ဒီးအဝဲဒၣ်န့ၣ် ဘၣ်တၢ်သ့ၣ်ညါဒ်လၢပှၤအဲၣ်ပှၤသီတဂၤအသိးန့ၣ် အဝဲ အဆဲးအသးလၢအပူၤကွံာ်န့ၣ် အဝဲမၤသးန့ၣ် ဘိၣ်ဘၢသး အလီၤဂာ်ဖီၣ်ဒီးတၢ်စုတၢ်ဝဲၤ ပှၤအၢပှၤသီ ပှၤမၤသံတၢ်, ခဲလၢပှၤမၤသံတၢ်ဖိ ပှၤအၢပှၤသီမ့ၢ်ဧါ, အဃိန့ၣ် ဘၣ်တၢ် ban အီၤ ခီဖျိလၢတၢ်ထံၣ်အီၤလၢပမ့ၢ်ပှၤလၢအဂ့ၤဘၣ်, ဖျါသးလၢအဝဲမ့ၢ်ပှၤတဖုလၢကမၤသံတၢ် ကမၤဟးဂီၤတၢ် ကမၤအၢမၤသီတၢ်လဲၤလဲၤလီၤ. အဃိန့ၣ် ဘၣ်တၢ် ban အီၤလၢ UK ဒီးအမဲရကၤ သ့ၣ်မတၤသ့ၣ်မ့ၢ်နီၤ. ဘၣ်ဆၣ်သနာ်က့ဒီး လၢဖဲလၢအဝဲမၤန့ၢ်ဝဲဒၣ် Syria ဝ့ၢ်ခိၣ်အနံၤ လၢအမ့ၢ်ဝဲဒၣ် leader တဂၤအသိး, ပှၤဝဲန့ၣ်တထမဒါဘၣ်နီၤ, တၢ်ပှၤတဖုပှၤတကရၢအံၤတထမဒါဘၣ်, တမ့ၢ်ပှၤလၢအညါဘၣ်, 11 သီတီၢ်ပူၤန့ၣ် မၤန့ၢ်ဝဲဒၣ် ဟံးလီၤ ဟံးန့ၢ်ဝဲဒၣ်စိတၢ်ကမီၤလၢကၠီလၢ Bashar al-Assad ပၢတၢ် Syria လၢအမ့ၢ်ဝဲဒၣ် communist ပၢတၢ်န့ၣ် အဝဲသ့ၣ်တစဲးဘၣ်မ့ၢ်နီၤ. ဒီးမၤလီၤပှီၢ်ဝဲန့ၣ်အဃိန့ၣ်ဒီး လၢန့ၣ်အဝဲန့ၣ် အဝဲ လူၤဂ့ၤခိၣ်ပီၤဆူၣ်ခါပီၤဆူၣ်လၢကၠီဘျီဒီး မၤက့ၤသးကဆှဲကဆှီ, ဖျါက့ၤဝဲဒၣ် French ဘျီ ကၤထီၣ်ဝဲဒၣ်သုး uniform. အဃိတုၤလၢနမ့ၢ်ကၤဝဲဒၣ်သုး uniform န့ၣ် နကမ့ၢ်ဝဲဒၣ်ပှၤလၢ တၢ်ကဘၣ် respect နၤ ဒ်သိးလၢနမ့ၢ်ဝဲဒၣ်ပှၤလၢ အိၣ်ဒီးအကံၢ်အစီတဂၤလီၤ. မ့မ့ၢ်ပှၤလၢအတကၤဝဲဒၣ် uniform ဘၣ် ပာ်လံာ်ပာ်ကၠါဒ်သိးလၢ ပှၤဖီၣ်တၢ်စုတၢ်ကဝဲၤလၢအဝဲပကတဲလဲၣ် မၤတၢ်သး တမူတနီၣ်ဘၣ်တရၢန့ၣ်ဟီဒ်န့ၣ် အဝဲသ့ၣ်န့ၣ် ခိၣ်ပီၤဆူၣ်ခါဘိခိၣ်ဘိနၢ်မၤဖျါမဲာ်ဘၣ်နီၤ, ဖီၣ်ဒီးကၠိမနုၤမတၤ ဖီၣ်ဒီးတၢ်စုတၢ်ဝဲၤမနုၤမတၤသ့ၣ်တဖၣ်န့ၣ်မ့ၢ်နီၤ. ဒီးလၢအဝဲနံၤအဝဲအံၤန့ၣ် အဝဲပာ်ဖျါအသးန့ၣ် ယကဒုးနဲၣ်သုအတၢ်ဂီၤနီၤ, အဝဲဖျါ French ကစီဒီ ခီဒံး ဖဲဖဲအံၤနီၤ ယကဒုးနဲၣ်သု အဝဲဒၣ်န့ၣ်နီၤ ကၤထီၣ်ဝဲဒၣ်ဒီးခိၣ်ဖျီၣ် uniform ဒီးမၤသးကဆှဲကဆှီ ဒီးကတိၤလီၤဝဲဒၣ်တၢ်လၢ ဟီၣ်ခိၣ်ချၢဒီတဖျၢၣ်ညါဒ်သိးအဝဲမ့ၢ်ဝဲဒၣ် HTS leader တဂၤ ဘၣ်တၢ်ကိးအမံၤလၢ Jolani န့ၣ် ခဲခဲအံၤန့ၣ် တဲဝဲဒၣ် တဘၣ်ကိးသးလၢ Mohammed Jolani လၢၤတဂ့ၤ. ဘၣ်မနုၤအဃိလဲၣ် အဝဲဆီတလဲက့ၤအတၢ်ကရၢကရိ အဝဲပာ်ဖျါထီၣ်သးရှဲရှဲပျီပျီတဘျီအခါန့ၣ် အမဲရကၤမးန့ၣ် လူၤဃုဝဲဒၣ်အီၤ လၢပှၤမ့ၢ်မၤသံအီၤတဂၤနီၤ, ပှၤမ့ၢ်ဟဲမၤသံန့ၢ်အခိၣ်သၣ်ဃံတဂၤန့ၣ် အမဲရကၤကဟ့ၣ်လီၤဝဲဒၣ်အမဲရကၤ dollar အကကွဲၢ် 10 အကကွဲၢ် 10 န့ၣ် တကဘီယၤ, အကကွဲၢ် 10 န့ၣ် တကဘီ. အဃိသတးန့ၣ် ပှၤလၢမ့ၢ်မၤန့ၢ်ဝဲဒၣ် Jolani, Mohammed Jolani, Abu Mohammed Jolani တဂၤအံၤန့ၣ် ပှၤကဟ့ၣ်ဝဲဒၣ်စ့အကကွဲၢ် 10 န့ၣ်လီၤ, sorry, စ့ dollar အကကွဲၢ် 10 သနီၤ, တကဘီန့ၣ်လီၤ. ခီဖျိသးလၢအဝဲန့ၣ် လၢ 2016 လံတုၤလၢခဲန့ၣ် တၢ်ပာ်ပနီၣ်လၢအမ့ၢ်ဝဲဒၣ်ပှၤတဂၤလၢအမ့ၢ်ဝဲဒၣ် terrorist နီၤ, ပှၤလၢအမၤတၢ်ပူၤတီၢ်လီၤတီၢ် မၤတၢ်အၢတၢ်သီ မၤသံမၤဝီတၢ် Syria ကီၢ်တဘ့ၣ်န့ၣ် နသ့ၣ်ညါလီၤ လိၣ်တဲလၢအဂ့ၢ်အါလၢၤဘၣ်နီၤ. ဘၣ်ဆၣ်န့ၣ်လၢနံၤအဝဲန့ၣ်ဒီး သးကဆီတလဲက့ၤသးမံၤန့ၣ်လီၤ. လၢအပူၤကွံာ်န့ၣ် အဝဲန့ၣ် ခီဖျိသးလၢပှၤတၢ်ပာ်ပနီၣ်လၢအမ့ၢ်ပှၤအၢပှၤသီ ပှၤတဂ့ၤပှၤတဝါ ပှၤပူၤတီၢ်လီၤတီၢ်တၢ်တၢ်ဘဲအီၤ ဒီးပှၤတၢ်အဝဲဒၣ်အမဲရကၤလူၤမၤသံ UK လူၤမၤသံ အဖီခိၣ်န့ၣ် အဝဲန့ၣ် ဘၣ်သူဝဲဒၣ်မံၤအတူး. အဃိန့ၣ် အမံၤလၢ Jolani, Abu Mohammed Jolani န့ၣ် မ့ၢ်ဝဲဒၣ်အမံၤအတူးလၢအသူအီၤဝဲဒၣ် ဖဲလၢ ပတဲအတၢ်ပူၤဖျဲး အနီၢ်ကစၢ်တၢ်ပူၤဖျဲးအဂီၢ်မ့ၢ်နီၤ. ဘၣ်ဆၣ်နာ်က့လၢအဝဲထီၣ်ဝဲဒၣ် Damascus Syria ဝ့ၢ်ခိၣ်နံၤအဝဲန့ၣ် အဝဲကြေညာလီၤဝဲဒၣ်လၢ သးကသူဝဲဒၣ်သးမံၤနီၢ်ကီၢ်န့ၣ်လီၤ. တဘၣ်ကိးသးလၢ Jolani လၢၤဘၣ်. စးထီၣ်မုၢ်မနၤဆူမဲာ်ညါန့ၣ် ဘၣ်ကိးက့ၤလၢ Al-Sharaa နီၤ. အဝဲသးမံၤနီၢ်ကီၢ်န့ၣ် ပှၤမုၢ်ကအုတဂၤန့ၣ်နီၤ အမံၤနီၢ်ကီၢ်န့ၣ် မ့ၢ်ဝဲဒၣ် Ahmed Hassan Al-Sharaa နီၤ, Ahmed Hassan Al-Sharaa. ပမ့ၢ်ကိးလၢတၢ်ကတိၤလၢအညီလၢတဖျၢၣ်လၢပှၤကိးညီညီန့ၣ် Al-Sharaa နီၤ, လၢညါဒီးပှၤကိးလၢ Jolani, ခဲခဲပှၤကိးက့ၤဝဲဒၣ်လၢ Al-Sharaa န့ၣ် မ့ၢ်ဝဲဒၣ်သးမံၤနီၢ်ကီၢ်လီၤ. ဒီးသးပာ်ဖျါဝဲဒၣ်သးမံၤရှဲရှဲလီၤ, ဒီးပာ်ဖျါမဲာ်ပာ်ဖျါနါရှဲရှဲလီၤ. ဘၣ်မနုၤဃိလၢအဝဲသ့ၣ်န့ၣ် 11 သီတီၢ်ပူၤဒီး ဘၣ်ဂဲၤဆၢထၢၣ်ဒုးထီဒါဝဲဒၣ် Bashar al-Assad Syria ကီၢ်ခိၣ်တဂၤအံၤန့ၣ်လဲၣ်. တၢ်လၢပဘၣ်နၢ်ပၢၢ်အီၤရှဲရှဲန့ၣ် အဝဲခီဖျိသးလၢ Syria အကီၢ်ခိၣ် Bashar al-Assad စးထီၣ်လၢအပၢ်စိၤတုၤလၢ ပတဲမနုၤလၢမနုၤလဲၣ် Hafez al-Assad နီၤ, Bashar al-Assad, Bashar al-Assad တၢ် 54 နံၣ်တီၢ်ပူၤလၢပှၤတမျိုးအံၤပၢဝဲဒၣ် Syria ကီၢ် ပၢဆူၣ်ပၢစိးလီၤ. မ့ၢ်တဲန့ၣ်မ့ၢ်နီၤ Syria ကီၢ်န့ၣ် ဘၣ်တၢ်ဟ့ၣ်ဂံၢ်ဘါလၢ Iran, ဘၣ်တၢ်ဟ့ၣ်ဂံၢ်ဘါလၢ Russia. ထံကီၢ်လၢမ့ၢ်တၢ်ဘၣ်ဟ့ၣ်ဂံၢ်ဘါလၢ Iran ဒီး Russia န့ၣ် ထံကီၢ်မၤသးကဲလဲၣ်န့ၣ် ပကစၢ်ဆိကမိၣ်က့ၤအီၤဘၣ်လီၤ. တလိၣ်ဘၣ်ဘၣ်တဲအါလၢၤဘၣ်နီၤ. ထံကီၢ်အဝဲန့ၣ် dictatorship, ထံကီၢ်အဝဲန့ၣ် တၢ်မၤဆူၣ်မၤစိးနီၤ, အဝဲဒၣ် communist တၢ်အၢသ့ၣ်ညါလၢၤဘၣ်, ကမျၢၢ်ဖိတၢ်သဘျ့တအိၣ်ဘၣ်, ကမျၢၢ်ဖိတၢ်ခွဲးတၢ်ယာ်တအိၣ်ဘၣ်, ကမျၢၢ်ဖိအီၣ်ဘၣ်အီဘၣ်ဘၣ်ဆိနီၤ. အဃိန့ၣ် က့ၤကွၢ်ကဒါက့ၤထံကီၢ်လၢဘၣ်တၢ် support ဒီးဘၣ်တၢ်မၤစၢၤအီၤလၢ အဝဲဒၣ် Russia သ့ၣ်တဖၣ်န့ၣ် မ့ၢ်ထံကီၢ်လၢအဝဲန့ၣ်လီၤ. အဃိသတးန့ၣ်ဒီး တဲဝဲဒၣ်သးဝဲဒၣ်န့ၣ် သးဂဲၤဆၢထၢၣ်ဖျါဝဲဒၣ်ရှဲရှဲလံ ဒီးသးမၤနၢၤတၢ်လံ. Iran တူၢ်လိာ်သ့တသ့သ့ၣ်ညါဘၣ်, အမဲရကၤတူၢ်လိာ်သ့သ့သ့ၣ်ညါဘၣ်. ဒီးအဝဲ Russia တူၢ်လိာ်သုသ့ၣ်ညါဘၣ် ကဘၣ်တူၢ်လိာ်လီၤ. ဒီးယမၤနၢၤဒၣ်လံ ဒီးယကဆီတလဲဝဲဒၣ် ဒီးအဝဲကတိၤဝဲဒၣ်တၢ်ဂ့ၢ်တၢ်ကျိၤလၢရ့ဒိၣ်ဒိၣ်မးနီၤ. ပတဲဝဲဒၣ်လၢ al-Sharaa တဂၤအံၤမ့ၢ်နီၤ HTS leader တဂၤအံၤ အဝဲကတိၤတၢ်ရ့ဒိၣ်မးလၢပဟဲ share န့ၢ်လီၤသးလၢတၢ်ကစီၣ်တဘိအံၤ ကနၣ်အီၤဒီးကသ့ၣ်ညါအါထီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢတၢ်မၤအသးလၢကီၢ် Syria န့ၣ် အါထီၣ်ဝဲဒၣ်န့ၣ်လီၤ. တူၢ်လိာ်သုသ့ၣ်ညါဘၣ်နီၤ. ခီဖျိသးလၢ ပကတဲဘၣ်တၢ် 53 နံၣ် 54 နံၣ် Syria အကီၢ်ဘၣ်တၢ်ပၢအီၤလၢ ပှၤတမျိုးအံၤ လၢအဝဲဒၣ် Bashar al-Assad လၢအစံၣ်က့ၤက့ၤကီၢ်ခိၣ်တဂၤအံၤမ့ၢ်နီၤ. တမျိုးအံၤန့ၣ် Syria ကီၢ်ထံကီၢ်န့ၣ်တမုာ်ဘၣ် တၢ်အီၣ်ကဘျံးအီၣ်ဘျၣ် တၢ်မူၤတၢ်ဘှီး တၢ်မၤသံမၤဆါ ကွဲးယဲၢ်မ့ၢ်တၢ်အၢတၢ်သီန့ၣ် ခီဖျိသးလၢကီၢ်ခိၣ်န့ၣ် မၤသကိးတၢ်ဒီး Iran မၤသကိးတၢ် Russia ဟ့ၣ်လီၤဝဲဒၣ်တၢ်လီၢ်တၢ်ကျဲ အကဘီသန့ အချံသန့ ကဘီယူၤသန့ လၢဒုးငါဝဲဒၣ် Russia ဒီး Russia ဟ့ၣ်အီၤ အဝဲဒၣ် ဟ့ၣ်အီၤကျိၣ်ဟ့ၣ်အီၤစ့ ဘျီဒုဒီး တုၤလၢပှၤသ့ၣ်တဖၣ်န့ၣ် မ့ၢ်ဟဲနုာ်လၢနကီၢ်န့ၣ် ကမၤနၢၤလီၤ မ့ၢ်ကမၤကၤတၢ်မူၤတၢ်ဘှီး မ့ၢ်ကမၤကၤတၢ်စုတၢ်ကဝဲၤဧါနီၤ. အဝဲဒၣ်န့ၣ် ကီၢ်ခိၣ်တစဲးဝံၤစါဘၣ်. ဒ်န့ၣ်အသိးလီၤ Iran မ့ၢ်မ့ၢ်ဧါ, Iran န့ၣ် ဒ်သိးလၢပမ့ၢ်ကနၣ်ထွဲဒၣ်တၢ်ကစီၣ်န့ၣ်နီၤ, Iran န့ၣ် ဟဲဆါဝဲဒၣ်မီၤခိၣ်တၢ်စုတၢ်ကဝဲၤသ့ၣ်တဖၣ်န့ၣ် ဟဲခီဖျိဝဲဒၣ် Syria ကီၢ် သူဝဲဒၣ် Syria ကီၢ်ဆၢ ဆှၢဃီၤန့ၢ်ဝဲဒၣ်ဒုၣ်ဒါ Hezbollah လၢအမ့ၢ်ဝဲဒၣ်အံၣ်စရ့လးဒုၣ်ဒါမ့ၢ်နီၤ, ဆှၢဃီၤန့ၢ်ဝဲဒၣ် Hezbollah မ့ၢ်ဆှၢဃီၤမနုၤမတၤ ဒီးကဆှၢဝဲတဆီတဆီလၢထံကီၢ်လၢအဝဲသ့ၣ်မၤကီ မၤကၤဝဲဒၣ်မီၤခိၣ်တၢ်စုတၢ်ကဝဲၤ လၢအခံးသ့ၣ်တဖၣ်ကျဲန့ၣ် ဟဲခီဖျိဝဲဒၣ် Syria ဟဲပာ်ကီၤဃာ်ဝဲဒၣ်ကိးဒၣ်ဝဲ Syria ဘၣ်မနုၤဃိလီၤ ခီဖျိသးလၢထံကီၢ်ပဒိၣ်သ့ၣ်တဖၣ်န့ၣ် ဟ့ၣ်တၢ်ခွဲးတၢ်ယာ်ဒီးအမၤဝဲဒၣ်သ့န့ၣ်လီၤ. ဒီးဒ်သိးပတဲန့ၣ်နီၤ ကီၢ်ခိၣ် Syria အလီၢ်လံၤလၢအလီၤပှီၢ်တဂၤန့ၣ် Bashar al-Assad န့ၣ် ခီဖျိသးလၢမၤသကိးဒၣ် Iran မၤသကိးဒၣ် Russia ဒီးအဃိန့ၣ် ထံလီၢ်ကီၢ်ပူၤတၢ်စဲးန့ၣ်အိၣ်ထီၣ် ကမၢဖိစံးဘီယံၤဘၣ်ဂီၢ်ဘၣ်ဂီၢ်သ့ၣ်ညါ အဝဲသ့ၣ်အီၤဒုးတမျိုးန့ၣ် ဒီးမ့ၢ်အီၣ်ဘၣ်မ့ၢ်ကဲဒိၣ်န့ၣ်ဘၣ်လံ ကန့ၣ်မ့ၢ်နီၤ. အဃိန့ၣ် ပၢဆူၣ်ပၢစိးဝဲဒၣ်ကမျၢၢ် corruption ဒီးဘၣ်တၢ် ban အီၤစ့ၢ်ကီးလၢ ဘၣ်တၢ် ban အီၤစ့ၢ်ကီးဝဲဒၣ်လၢ အမဲရကၤ ဒ်သိးပတဲန့ၣ်မ့ၢ်နီၤ. ဒီးခီဖျိသးလၢအဝဲဒၣ် al-Sharaa နီၤ HTS leader ပာ်ဖျါသးရှဲရှဲ အဃိန့ၣ် ပတၢ်ဖံးတၢ်မၤန့ၣ် ယၤန့ၣ် ယတမ့ၢ်ဝဲဒၣ်ပှၤလၢ အဝဲ tolerance နီၤ မၤအၢမၤသီမၤနးထံဖိကီၢ်ဖိတမ့ၢ်ဘၣ်. ဒီးခဲခဲ 11 သီဝဲလၢယန့ၣ် ကဆီတလဲဝဲဒၣ် ကမၤမူထီၣ်ဝဲဒၣ် Syria ကီၢ် ထံဖိကီၢ်ဖိကမျၢၢ်ကအိၣ်မူဘၣ်က့ၤလၢသဘျ့ ဒီးယကပာ်ထီၣ်ဝဲဒၣ်ပဒိၣ်န့ၣ်လၢအသီတဖု, ပဒိၣ်တဖုဝဲန့ၣ် တဘၣ်မ့ၢ်ဒီးပဒိၣ်လၢမၤသကိးတၢ်ဒီးပှၤနီတဖုနီတဂၤဘၣ်. ကမၤ fresh ထီၣ်က့ၤ ကမၤကပီၤထီၣ်က့ၤ ကမၤကဆှီထီၣ်က့ၤ ကသ့ပျီဝဲဒၣ်တၢ်ဘၣ်အၢဘၣ်သီလၢ Syria ကီၢ်ပူၤသ့ၣ်တဖၣ်န့ၣ် ခဲလၢာ်ခဲဆ့ တၢ်မူၤတၢ်ဘှီး တၢ်မနုၤတၢ်မတၤ တၢ်မၤကၤစုကဝဲၤလၢတဘၣ်လီၢ်ဘၣ်စးဒီး ဟဲသူအီၣ်ဝဲဒၣ် Syria ကီၢ်ဆၢဒီး Syria ကီၢ်သ့ၣ်တဖၣ်န့ၣ်နီၤ မ့ၢ်ဟးဂီၤသၣ်ဟးဂီၤသ့ၣ်တဖၣ်အဖီခိၣ်န့ၣ်နီၤ မ့ၢ်ဘၣ်တဲန့ၣ် HTS ခဲခဲန့ၣ် အဂံၢ်ဆူၣ်ကတၢၢ်လီၤ. အဝဲသ့ၣ်တဖုန့ၣ် အဂံၢ်ဆူၣ်ကတၢၢ် ဒီးအိၣ်ဝဲဒၣ်တဒူၣ်ဖုဒံး ဒ်သိးပတဲန့ၣ်မ့ၢ် အိၣ်ဒၣ် jihad ဒံး Al-Qaeda ဒံး အိၣ်အဖုရၤမး ဒ်သိးယတဲန့ၣ်မ့ၢ်နီၤ. သနာ်က့ဒီးအဝဲအီၤဒ်န့ၣ် HTS ခဲခဲန့ၣ် လၢခီဖျိသးအဝဲန့ၣ် မ့ၢ်တဒ်စးလဲၣ်လီၤ. အဂံၢ်ဆူၣ်ကတၢၢ်လၢပှၤဖီၣ်တၢ်စုတၢ်ဝဲၤခဲလၢာ်ကျါ ဒီးမၤဖျိးဝဲဒၣ် Syria ပဒိၣ်အံၤန့ၣ်အဃိန့ၣ်လီၤ. အဃိသတးန့ၣ်ဒီး ဖျါသးလၢတၢ်ကစီၣ်ပာ်ဖျါဝဲဒၣ်ခဲခဲန့ၣ် အဝဲဖျိးလံ ဒီးအဝဲန့ၣ်မၤနၢၤတၢ်လံ ဒီးကပာ်တၢ်ပဒိၣ်လၢအသီ အဃိန့ၣ်ဒီးခဲခဲန့ၣ် တၢ်ကစီၣ်ဟူထီၣ်ဝဲဒၣ်စ့ၢ်ကီးလၢ အဝဲ Joe Biden နီၤ အမဲရကၤကီၢ်ခိၣ် Joe Biden န့ၣ် ဟ့ၣ်ပလီၢ်စ့ၢ်ကီးဝဲဒၣ် IS တဖုသ့ၣ် ဘၣ်မနုၤလၢတၢ်ဆၢကတီၢ်ယဲန့ၣ်နီၤ ပှၤလၢ အဝဲအဝါသနာအိၣ်လၢကမၤပူထီၣ်လီထီၣ်တၢ်ကတုၤတၢ်ကဟံးတၢ်ခွဲးတၢ်ယာ်ယဲန့ၣ်အိၣ် အဃိသတးန့ၣ်ဒီး လၢဒ်သိးယတဲန့ၣ် သမူသကိးသ့ၣ်နီၤ တၢ်လီၢ်လၢ Syria န့ၣ် အမဲရကၤသူဝဲဒၣ် အဂၤ 900 ဘၣ်ဆၣ်န့ၣ် တၢ်အိၣ်သးဒ်အံၤ မ့ၢ်ကသုးအကလဲၤမၤစှၤလီၤဝဲအမၤအါထီၣ်ဝဲဒီး ပတသ့ၣ်ညါဘၣ် ပတမၤန့ၢ်တၢ်ကစီၣ်လီၤတံၢ်လီၤဆဲးဒီး ပတယာ်တဘၣ်ဘၣ်. သနာ်က့လၢ original လၢအအိၣ်ပာ်လၢ တချုးဒံးလၢအဝဲ Syria တၢ်ဒုးစးထီၣ်သးဝဲဒီး အိၣ်ပာ်ဝဲဒၣ်ဃဲးဃဲးန့ၣ် အဂၤ 900 အဃိန့ၣ် Joe Biden ဟ့ၣ်လီၤဝဲဒၣ်တၢ်ကလုၢ်လၢ ဘၣ်ကွၢ်စူၣ်ဝဲဒၣ် IS တဒူၣ်န့ၣ် သုတဟံးန့ၢ်ဝဲဒၣ်တၢ်ခွဲးတၢ်ယာ်လၢတၢ်အိၣ်သးမၤသးဒ်အံၤလၢ HTS သ့ဝဲဒၣ်တၢ်စိတၢ်ကမီၤလၢပဒိၣ် al-Assad တဖုတဂ့ၤနီၤ အဝဲသ့ၣ်ဒီးသုတဟံးတၢ်ခွဲးတၢ်ယာ် အဖုအါထီၣ်တဂ့ၤမး အဲၣ်ဒိးတဲန့ၣ်မးနီၤ မၤထီၣ်ပြဿနာလဲၤပၣ်ဃုာ်ပၣ်ဂီၢ်န့ၣ် ဟ့ၣ်လီၤဝဲဒၣ်ကလုၢ်ဆူ အသုးနီၤ အမဲရကၤသုးသ့ၣ်တဖၣ်လၢအိၣ်ဃာ်ဝဲဒၣ်ဖဲန့ၣ် ကွၢ်ဟုၣ်မးတကးဒံးဘၣ်န့ၣ်နီၤ လဲၤခးလီၤစ့ၢ်ကီးတၢ်လၢ IS တၢ်လီၢ် လၢကဘီယူၤ B-52 F-15 A-10 နီၤ သ့ၣ်တဖၣ်န့ၣ်လၢ ခးဝဲနာ်က့န့ၣ် တဘၣ်ဒိဝဲဒၣ်ကမျၢၢ်ဖိဘၣ် တဲဝဲဒၣ်ဘၣ်ဒိဝဲဒၣ်ထဲလီၤလၢ အဝဲဒၣ် IS သ့ၣ်တဖၣ်န့ၣ်လီၤနီၤ ဘၣ်မနုၤဃိလၢ ဘၣ်မၤသဂၢၢ်ဆိဝဲဒၣ်ဒ်သိးလၢပှၤသ့ၣ်တဖၣ်န့ၣ် တဟံးဝဲဒၣ် သုတဟံးန့ၢ်ဝဲဒၣ်တၢ်ခွဲးတၢ်ယာ်တခါအံၤလၢကမၤတၢထီၣ်တၢလီၤအါထီၣ်တဂ့ၤန့ၣ်လီၤ. အဝဲန့ၣ်န့ၣ်လၢအဝဲဒၣ် Joe Biden တၢ်ကလုၢ်လီၤဝဲဒၣ် တဘၣ်လဲၤမၤၡိးသးစ့ၢ်ကီးဒီး အမဲရကၤသုးတဘၣ်လဲၤမၤၡိးသးဘၣ်. အမဲရကၤသုးကဘၣ်ကွၢ်စူၣ်ဝဲဒၣ် IS တဖုန့ၣ် ပ့ပ့ မူးမူးနီၢ်နီၢ် ဒ်သိးလၢပှၤသုးတဖၣ်န့ၣ် သုတဟူးထီၣ်ဒီးကမၤအါထီၣ်ဒီးအဖုအါဖုအါတဂ့ၤန့ၣ်လီၤ. ဒီးပမ့ၢ်က့ၤကွၢ်က့ၤလၢအဝဲဒၣ် al-Sharaa နီၤ HTS leader တဂၤအံၤ ပာ်ဖျါသးရှဲရှဲပျီပျီအဖီခိၣ်န့ၣ်ဒီး ခီဖျိသးလၢအဝဲန့ၣ် အၢၣ်လီၤဝဲဒၣ်ဒီးကတိၤလီၤဝဲဒၣ်ဒီး ကြေညာ လီၤဝဲဒၣ်လံလၢကမၤမူထီၣ်ဝဲဒၣ် မ့ၢ်ဘၣ်တဲလိၤလိၤ အဝဲန့ၣ်တမ့ၢ်ဝဲဒၣ်ပှၤအၢပှၤသီဘၣ်. ဒီးအဝဲန့ၣ်တမ့ၢ်ဝဲဒၣ်ပှၤလၢအမၤတၢ်အၢတၢ်သီဘၣ်. လၢအဝဲမၤတၢ်တဘျီညါန့ၣ် မၤဝဲဒၣ်တၢ်လၢအဂ့ၤ လၢ Syria ကီၢ်အဂီၢ် Syria ကီၢ်န့ၣ် ကကဲဝဲဒၣ် Syria ကီၢ်လၢအသီတဘ့ၣ် အကဆှီ ကမၤပျီဝဲဒၣ်တၢ်မူၤတၢ်ဘှီး တၢ်အၢတၢ်သီလၢ Russia ဟဲဖုနုာ်လီၤ မ့ၢ် Iran ဟဲဖုနုာ်လီၤ သူအဝဲဒၣ် ဟဲသူဝဲဒၣ် Syria ကီၢ်ဒီး အဝဲသ့ၣ်နီၢ်ကစၢ်တၢ်ဘၣ်ဘျုးသ့ၣ်တဖၣ်အဂီၢ်န့ၣ် အဝဲတတူၢ်လိာ်လၢၤဘၣ်ဒီး တမၤသကိးတၢ်ပှၤနီတဖုလၢၤဘၣ်. အါန့ၢ်န့ၣ်န့ၣ် al-Sharaa န့ၣ် လၢညါန့ၣ် အဝဲဖီၣ်လီၤအစုဒီး jihad ဒ်သိးယတဲန့ၣ် တၢ်လၢ Syria ကီၢ်န့ၣ် အဖုအါဒီးလၢအကျါန့ၣ် အိၣ်စ့ၢ်ကီးဒီး Islamic Jihad တဖု ဒီးလၢပှၤကူၣ်န့ၣ် အဝဲသ့ၣ်ဖီၣ်လိာ်သးစု နာ်က့လၢ al-Sharaa တဂၤ ကြေညာလီၤအသးရှဲရှဲပျီပျီ အဖီခိၣ်အံၤနီၤ အဝဲတဲဝဲ အဝဲသ့ၣ်နာ်က့န့ၣ် တဲဝဲဒၣ်လၢဒီၣ်တဲာ်ဝဲဒၣ်အဆၢ လၢ jihad န့ၣ်လီၤ. အဝဲသ့ၣ်တဖီၣ်လိာ်အစုဒီး jihad လၢၤဘၣ်, မၤလီၤဖးကွံာ်အသးန့ၣ်လီၤ. ဘၣ်မနုၤဃိလၢဘၣ်လီၤမၤလီၤဖးကွံာ်အသးန့ၣ်လဲၣ်နီၤ, ဘၣ်မနုၤဃိလဲၣ်န့ၣ် ကနၣ်ဖဲအံၤ, ဒီးတၢ်လၢ jihad န့ၣ် မ့ၢ်ဝဲဒၣ်ပှၤလၢအဖီၣ်တၢ်စုတၢ်ဝဲၤလၢမၤတၢ်တၢထီၣ်တၢလီၤ မၤတၢ်အၢတၢ်သီ ဒ်သိးပတဲန့ၣ်နီၤ အံၣ်စရ့လးဒုးလီၤအသးန့ၣ် အဝဲခးကၠိဝဲတပျၢ်ပျၢ် ခးစၢၤဝဲဒၣ် Hezbollah ပျၢ်ပျၢ် Hamas ပျၢ် ပှၤဝဲန့ၣ်တမ့ၢ်ပှၤဂ့ၤဘၣ် မ့ၢ်ဝဲဒၣ်အမဲရကၤဒုၣ်ဒါ, ဒီးလၢ al-Sharaa န့ၣ် အဝဲပာ်ဖျါသးရှဲရှဲပျီလၢသးဝဲန့ၣ် တမ့ၢ်ဝဲဒၣ် သးတကဒုး သးဟူးထီၣ်ခဲန့ၣ် တမ့ၢ်လၢသးကဒုး သးကထီဒုၣ်ထီဒါဒီး ကီၢ်မုၢ်နုာ်ကီၢ်မုၢ်ထီၣ်ပှၤနီတဖုနီတကရၢဘၣ်. သးမၤတၢ်န့ၣ်လိၤလိၤလၢ Syria ကမျၢၢ်ဒီး Syria ကီၢ်လိၤလိၤန့ၣ် သးဂဲၤဆၢထၢၣ်လီၤ. အဃိသတးတမ့ၢ်ပှၤအၢဘၣ်, သးတမၤတၢ်အၢတၢ်သီတဘၣ်, သးတမၤသံတၢ်ဘၣ်, သးမၤရှဲက့ၤဝဲဒၣ် dictatorship အတၢ်ပၢတၢ်ပၢဆူၣ်ပၢစိးဒၣ်ကမျၢၢ်ဖိလၢအနံၣ်ပှဲၤအံၤ မၤပျီမၤရှဲဝဲဒၣ် အဃိန့ၣ် နကနၣ်ဒီးအဘၣ်ကစီဒီ, ဒီးအဃိန့ၣ်ဒီး မ့ၢ်အကကဲထီၣ်ထဲလဲၣ်ဟီဒီး ပတသ့ၣ်ညါဒံးဘၣ်. နာ်က့လၢအကြေညာလီၤဒီး အတဲဝဲဒၣ်တကဲန့ၣ်မ့ၢ်နီၤ မ့ၢ်ကအု ယနဲၣ်ပၠးသု အဝဲဒၣ် al-Sharaa တဂၤန့ၣ် အညါတပှၢ်ဒံးဘၣ် အိၣ်ဝဲဒၣ် 42 နံၣ်လီၤမ့ၢ်နီၤ, ဂုာ်ကျဲးစၢးဝဲဒၣ်ဖးယံာ်ညါလံ. ဒီးအဃိသတးန့ၣ်ဒီး အဝဲခီဖျိသးလၢအီၤန့ၣ် အဝဲပာ်ဖျါသးရှဲရှဲလံလၢ ယတမ့ၢ်ဝဲဒၣ်ပှၤအၢပှၤသီဘၣ်အဃိန့ၣ် အဝဲန့ၣ်ကဘၣ်ထုးဖးဝဲအသးဒီးပှၤအၢလီၤ. အဝဲမ့ၢ်တထုးဖးအသးဘၣ်ဒီး အဝဲမ့ၢ်ဘံဘူဝဲဒၣ်ဒီးပှၤအၢဒ်သိးပကိးဝဲဒၣ် jihad မ့ၢ်ဂ့ၤ သ့ၣ်တဖၣ်န့ၣ်န့ၣ် အဝဲန့ၣ် အတရှဲဒံးဘၣ်. အဝဲတရှဲဘၣ် အကကဲဝဲ ပမ့ၢ်တဲန့ၣ် အဝဲပိာ်ကျဲတဘိဃီလီၤ. လၢအပူၤကွံာ်န့ၣ် ဖျါသးလၢအီၤန့ၣ် အကဲဝဲဒၣ်ပှၤပိစၢ်ကဲန့ၣ် ဒီးဒ်သိးပတဲန့ၣ် အမဲရကၤန့ၣ် မၢပှၤလူၤမၤသံဝဲဒၣ် ဖးယံာ်လံ အခိၣ်သၣ်ဃံတဖျၢၣ်န့ၣ် အကကွဲၢ်ဆံနာ်က့န့ၣ် ပှၤလူၤဃုတန့ၢ်ဘၣ်. ဒီးလၢနံၤအဝဲန့ၣ် အကစၢ်ပာ်ဖျါသးရှဲရှဲပျီပျီစံးတၢ်န့ၣ် အဝဲကဆှၢတၢ်တဒူလၢအထံအကီၢ်အဂီၢ် တၢ်သဘျ့ အဝဲဒၣ်တၢ်မုာ်တၢ်ခုၣ် ကမျၢၢ်ဖိ ကထူၣ်ဖျဲးဝဲဒၣ်လၢတၢ်ဖှီၣ်တၢ်နး တၢ်အၢတၢ်သီ လၢပဒိၣ်လၢအၢသီသ့ၣ်တဖၣ်အပူၤ အပူၤကွံာ်တဖုန့ၣ် အဂီၢ်န့ၣ်မ့ၢ်နီၤ. အဝဲကဲန့ၣ်ဒီး မ့ၢ်မၤဝဲကဲန့ၣ် ပှၤဒီးကဲတၢ်ဘၣ်သူၣ်ဘၣ်သးဝဲဒၣ်လၢ အမဲရကၤ ကီၢ်မုၢ်နုာ်အဂီၢ်လီၤ. ကမ့ၢ်ဝဲဒၣ်တၢ်သူၣ်ခုသးခုလၢကမျၢၢ်အဂီၢ်လီၤ. ကမျၢၢ်သးခုမး ဒီးကမ့ၢ်တၢ်သူၣ်ခုသးခုစ့ၢ်ကီးဝဲဒၣ်လၢ UK န့ၣ်လီၤ. ဒီးပနၢ်ဟူစ့ၢ်ကီးဝဲဒၣ်လၢ BBC တၢ်ကစီၣ်ပာ်ဖျါဝဲဒၣ်လၢ UK government နီၤ UK ပဒိၣ်ပပှၢ်လီၤဆီဒၣ်တၢ်ကီၢ်ခိၣ်န့ၣ် အဝဲဒၣ် Keir Starmer န့ၣ် အဝဲဒၣ်က release က remove က့ၤဝဲဒၣ် list လၢအ ban ဝဲဒၣ် HTS leader တဂၤအံၤမ့ၢ်နီၤ. ဘၣ်မနုၤဃိလၢအဝဲန့ၣ် ဘၣ်တၢ် ban အီၤ ဒီးလီၤဆီဒၣ် HTS အဝဲဒၣ် ပှၤဖီၣ်တၢ်စုကဝဲၤတဖုန့ၣ် အပူၤကွံာ်န့ၣ် ဘၣ်တၢ် ban အီၤလၢ UK ဒီး BBC တၢ်ကစီၣ်ပာ်ဖျါဝဲဒၣ်လၢ Keir Starmer န့ၣ် ကဖျဲးသံဝဲဒၣ်အတၢ် ban သ့ၣ်တဖၣ်န့ၣ် စံးဒၣ်န့ၣ် တ ban ဝဲဒၣ်လၢၤဘၣ်မ့ၢ်နီၤ. ခီဖျိသးလၢ အဝဲဒၣ်ပကိးဝဲဒၣ်လၢ Jolani ဒီးခဲကဲကဲထီၣ်ဝဲဒၣ် al-Sharaa လၢ HTS leader တဂၤအံၤန့ၣ် ပာ်ဖျါသးရှဲရှဲပျီန့ၣ် အဝဲန့ၣ်မၤတၢ်ဂ့ၤလၢ အမ့ၢ်တၢ်လၢအဘၣ်န့ၣ်လီၤ. ဒီးအဝဲ prove ဝဲဒၣ်ဖးထီကံ အဝဲတဲဝဲဒၣ်န့ၣ် တၢ်ဂ့ၢ်တၢ်ကျိၤဒီဒူၣ်ညါဘၣ်ဃးလၢ အအီစၢ်ပဒိၣ်ဖုပၢတၢ်ကၠိန့ၣ် ဘၣ်ဃးလၢတၢ်မၤဆူၣ်ကမျၢၢ်ဖိ အဝဲဒၣ်တၢ်စံၣ်ညီၣ်ကမျၢၢ်ဖိ ဒ်သိးပတဲန့ၣ် ပှၤကညီကမျၢၢ်ဖိလၢအတၢ်ကမၣ်အိၣ်ထဲလဲၣ်တအိၣ်ထဲလဲၣ် ဘၣ်လၢအိၣ်တူၢ်ဆါသးလၢထီၣ်ပူၤန့ၣ် အဝဲပျဲလီၤဝဲဒၣ်လၢကၠီလၢအဟိဝဲဒၣ် အဝဲဒၣ် ထီၣ်န့ၣ်မ့ၢ်နီၤ အဃိဒီးကၠီ အဃိန့ၣ် မၤထူၣ်ဖျဲးဝဲဒၣ်ဒီးတၢ်မူၤတၢ်ဘှီး ဒီး Syria ကီၢ်န့ၣ်နီၤ ပှၤတ့ထီၣ်ဝဲဒၣ်တၢ်မူၤတၢ်ဘှီး ဘၣ်မနုၤဃိလဲၣ် ထံကီၢ်ပဒိၣ်သ့ၣ်တဖၣ်န့ၣ် ဟဲတ့ ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ အမၤသကိးဒၣ်ဒီးသိၣ်မှံၤထံကီၢ်လၢဂၤသ့ၣ်တဖၣ်န့ၣ် ဟဲသူဝဲဒၣ် Syria အတၢ်လီၢ်တၢ်ကျဲအဃိန့ၣ် အဝဲကမၤရှဲက့ၤဝဲဒၣ် အဃိန့ၣ် မ့ၢ်တၢ်လၢအဘၣ်လီၤ မ့ၢ်ကနၣ်လၢအတဲဝဲနီၤ အဃိသတးဒီး ပဘၣ်အိၣ်ခိးကွၢ်ဒံး မ့ၢ်အဒ်သိးအတဲဝဲန့ၣ် မ့ၢ်ကကဲထီၣ်က့ၤ မ့ၢ်အတၢ်ကလဲၤဒီးကျဲတဘိဃီဒ်သိးလၢပဒိၣ်လီၢ်လံၤ ပတသ့ၣ်ညါဘၣ် ခဲခဲခီဒုးအဝဲမၤနၢၤတၢ်ဒီးတဲဝဲဒၣ်ကဲန့ၣ် မ့ၢ်နီၤ မ့ၢ်မၤဝဲတပှၢ်တၢ်ဒ်သိးအတဲဝဲန့ၣ် ကမ့ၢ်တၢ်လၢအဂ့ၤလၢ Syria ကမျၢၢ်ဖိထံဖိကီၢ်ဖိအဂီၢ်န့ၣ်လီၤ. ဘၣ်မနုၤဃိလဲၣ် Syria ကမျၢၢ်ဖိထံဖိကီၢ်ဖိန့ၣ် အိၣ်ဘၣ်ဝဲဒၣ်လၢတၢ်ပၢဆူၣ်ပၢစိး တၢ်ပၢဝဲဒၣ်လၢ communist လၢအဝဲဒၣ် အစၢ် အဝဲဒၣ်အပၢ်ကၠိအဖိခွါကၠိ တၢ် 54 နံၣ်ဒီးလီၤဆီဒၣ်တၢ်စးထီၣ်ဝဲဒၣ်လီၤဖဲ 2014 13 14 ဖဲဖဲန့ၣ်လီၤန့ၣ် စးထီၣ်ဝဲဒၣ်ဖဲ 13 14 ဖဲဖဲန့ၣ်န့ၣ်နီၤ တၢ်ဒုးလၢအဝဲဒၣ် ထံလီၢ်ကီၢ်ပူၤ Syria တၢ်ဒုးထံလီၢ်ကီၢ်ပူၤန့ၣ် ကမျၢၢ်ဖိလၢအဘၣ်ဖှီၣ်ဘၣ်နးဒီးအဘၣ်တူၢ်ဒီးဘၣ်လဲၤစံၣ်ဝဲဒၣ်လၢပှၤထံပှၤကီၢ်န့ၣ် တစှၤန့ၢ်ဝဲဒၣ် 6 ကကွဲၢ် 7 ကကွဲၢ်ဘၣ်. တၢ် 6 ကကွဲၢ် 7 ကကွဲၢ်န့ၣ် ထဲဒၣ်လၢ Turkey နီၤ လၢအိၣ်ဒၣ်ထဲတူရကံအကီၢ် Turkey အကီၢ်န့ၣ် 4 ကကွဲၢ် ဒီးလၢအဝဲဂၤတရၢန့ၣ် လဲၤစံၣ်ဝဲဒၣ်ဆူ Europe လဲၤစံၣ်လၢ Europe ထံကီၢ်တဘ့ၣ်ဘ့ၣ်တနီၤနီၤ တတူၢ်လိာ်အီၤဘၣ်, တတူၢ်လိာ်အီၤဘၣ်ဒီး အဝဲသ့ၣ်ဆဲးလဲၤ တတူၢ်လိာ်ဆဲးလဲၤ, လဲၤဝဲဒၣ်လၢထံကီၢ်လၢတူၢ်လိာ်အိၣ်သ့ၣ်တဖၣ်န့ၣ် မ့ၢ်လဲၤတုၤလၢအမဲရကၤ Canada အမဲရကၤတသ့ၣ်ညါဘၣ်, မ့မ့ၢ်လၢ Canada ဘ့ၣ်န့ၣ် Syria မး Syria လီၤ, နဟးဖဲလဲၣ်နတိၢ်ကီၢ်ဒၣ် Syria လီၤ. အဃိသတးန့ၣ် အဝဲသ့ၣ်နာ်က့ဒီး ဘၣ်စံၣ်ဝဲဒၣ်လၢထံလီၢ်ကီၢ်ပူၤတၢ်ဒုးတၢ်ယၤလၢအနံၣ်ဆံးဆံးဘျဲၣ်အတီၢ်ပူၤအံၤန့ၣ် လွံၢ်ကကွဲၢ်န့ၣ် လဲၤအိၣ်ဝဲဒၣ်ဆူ Turkey တူၢ်လိာ်ဝဲဒၣ်, ဒီးခီဖျိသးလၢ Turkey န့ၣ် နၢ်ဟူဘၣ်ဝဲဒၣ်လၢ Assad ကတိၤလီၤတၢ်ဂ့ၢ်က့ၤန့ၣ် ဖျါသးလၢ Syria ကီၢ်ဒီးတၢ်ဆီတလဲကအိၣ်ထီၣ်ဝဲဒၣ်လၢ တၢ်မုာ်တၢ်ခုၣ်အဃိန့ၣ် ကမျၢၢ်ဖိသ့ၣ်တဖၣ်န့ၣ်ဒုဒီး အဝဲကက့ၤအိၣ်ဘၣ်က့ၤလၢအကီၢ်လၢတၢ်မုာ်တၢ်ခုၣ်လီၤအဃိန့ၣ် တူရကံနာ်က့န့ၣ် တဲဝဲဒၣ်လံ. ခီဖျိသးလၢအဝဲသ့ၣ်ဒိးန့ၢ်ဘၣ်တၢ်ကစီၣ်အဃိန့ၣ် တၢ်ဆီတလဲကအိၣ်ထီၣ်လၢတၢ်မုာ်တၢ်ခုၣ်လၢ Syria ကီၢ်ပူၤ အဖီခိၣ်န့ၣ်ဒီး တၢ်ကက့ၤကတဲာ်ကတီၤဝဲဒၣ် Syria လၢလဲၤအိၣ်ဝဲဒၣ်လၢအကီၢ်ပူၤန့ၣ် သၢကကွဲၢ်, အတၢ်လဲၤအိၣ်လွံၢ်ကကွဲၢ်နီၤ, လွံၢ်ကကွဲၢ်န့ၣ် သၢကကွဲၢ်န့ၣ် ကတဲာ်ကတီၤဃာ်ဝဲဒၣ်လၢကက့ၤဆှၢက့ၤဝဲဒၣ်ဆူအကီၢ်န့ၣ်လီၤ. အဃိန့ၣ် ပဒိၣ်မ့ၢ်ထီၣ်လၢသီတဖုဒီး ကမုာ်ထီၣ်ကခုၣ်ထီၣ်န့ၣ် ထံကီၢ်လၢ အဝဲဒၣ် Syria ဖိလၢလဲၤအိၣ်ဝဲဒၣ်လၢပှၤကီၢ်သ့ၣ်ဒီး တူရကံဒ်ကက့ၤဆှၢဝဲဒၣ်ဝဲဒၣ်သၢကကွဲၢ်ပာ်စၢၤက့ၤလၢကတီၤဃာ်ဝဲဒၣ် တၢ်မုာ်တၢ်ခုၣ်အဂီၢ်န့ၣ်လီၤ. အဝဲန့ၣ်လၢတၢ်မၤအသး တမူတကိးသ့ၣ် ဘၣ်ဃးဝဲဒၣ်လၢပကိးဝဲဒၣ် Assad နီၤ, HTS leader ပာ်ဖျါသးရှဲရှဲလံ, UK remove ဝဲဒၣ် ban လံ, ဒီးဖဲဖဲန့ၣ် အဝဲဒၣ် Assad ကတိၤဝဲဒၣ် တၢ်ကတိၤခံထံၣ်, မ့မ့ၢ်တဲန့ၣ် message လၢ Iran ဒီး message ဆူ America နီၤ, တၢ်ဆှၢဃီၤဝဲဒၣ်တၢ်ကစီၣ် တၢ်ကလုၢ်တၢ်ပရၢ တၢ်ကတိၤဆူ Iran န့ၣ် Iran နီၤ, ဆူမဲာ်ညါန့ၣ် နတလိၣ်မံမီၢ်ဒီးဆိကမိၣ်ဝဲဒၣ်လၢ နကဟဲသူအီၣ်ဝဲဒၣ်ယထံယကီၢ် ယဟီၣ်ခိၣ်ဟီၣ်ဒံးသ့ၣ်တဖၣ်န့ၣ်လၢ နကဟဲမၤကၤအီၣ်ဝဲဒၣ် တၢ်စုတၢ်ကဝဲၤသ့ၣ်တဖၣ်န့ၣ်လၢၤဘၣ်. နတၢ်ခွဲးတၢ်ယာ်တအိၣ်လၢၤဘၣ်. ပဒိၣ်တသီတဖုန့ၣ် တမ့ၢ်ဒ်သိးလၢ ညါတဖုန့ၣ်လၢၤဘၣ်မ့ၢ်နီၤ. လၢညါဖုန့ၣ်လီၤပှီၤလံ တထံၣ် ဒ်န့ၣ်အသိးလီၤဒီး အဝဲဒၣ် Russia မ့ၢ်ဂ့ၤနီၤ, ဒီး အဝဲ message to America ဟီဒ်န့ၣ် တဲဝဲဒၣ်ကဲအံၤနီၤ, ခီဖျိသးလၢ Assad န့ၣ် အပူၤကွံာ်န့ၣ် အမဲရကၤလူၤမၤသံအီၤ, ဒီးပှၤလၢအမ့ၢ်မၤသံန့ၣ်တဂၤန့ၣ် ကန့ၢ်ဘၣ်ဝဲဒၣ်ခိၣ်ဖးလၢ်ၡိအကကွဲၢ် dollar အကကွဲၢ် 10 နီၤ တကဘီအဖီခိၣ်န့ၣ် အဝဲတဲစ့ၢ်ကီးဒၣ်အမဲရကၤန့ၣ် ထုးကွံာ်ဝဲဒၣ် နတၢ် ပကတဲလဲၣ် အဝဲအ order တခါန့ၣ်မ့ၢ်နီၤ, ထုးကွံာ်ဝဲဒၣ်နတၢ်ကတိၤတခါန့ၣ်န့ၣ်ဟီ, တလိၣ်နလိၣ်ဘၣ်မၤလူၤမၤသံယၤလၢၤဘၣ်. ယပာ်ဖျါယသးရှဲရှဲလံ, ယမၤတၢ်လၢမနုၤအဂီၢ်လဲၣ်, ယမၤတၢ်န့ၣ်န့ၣ်လၢယတၢ်တိာ်လၢမနုၤအဂီၢ်လဲၣ်န့ၣ် ဒ်သိးပတဲန့ၣ်လီၤပှၤမ့ၢ်နီၤ, အဝဲန့ၣ်ကမၤကဆှီက့ၤဝဲဒၣ် Syria ကမၤမုာ်မၤဖုၣ်ထီၣ် ကမၤက့ၤတၢ်လၢထံကီၢ်ဒီးကမျၢၢ်ဖိအဂီၢ်န့ၣ်လီၤ. တမၤသကိးတၢ်မတၤဒုမးအဖုလၢၤဘၣ်. အဃိန့ၣ် ကမၤဂ့ၤထီၣ်ဝဲဒၣ်ကီၢ်အဃိန့ၣ် မ့ၢ်တၢ်လၢအဂ့ၤ, အဃိန့ၣ် ယမ့ၢ်ဝဲဒၣ်ပှၤဂ့ၤ ယမ့ၢ်ပှၤအၢန့ၣ် ထုးကွံာ်ဝဲဒၣ်နတၢ် order လၢပှၤလူၤမၤသံဝဲဒၣ်ယၤခိၣ်သၣ်ဃံအကွဲၢ် 10 န့ၣ် ဘၣ်လံန့ၣ်လီၤ. ဘၣ်ဆၣ်နာ်က့ဒီး ပတနၢ်ဟူဝဲဒၣ်လၢအမဲရကၤစံးဆၢတၢ်နီတမံၤဘၣ်. မ့မ့ၢ်လၢ UK အီၤဒုး ပနၢ်ဟူဝဲဒၣ်လၢ BBC ပာ်ဖျါတၢ်ကစီၣ်ဖဲမုၢ်ကအုန့ၣ်လီၤ. ယကွၢ်အဝဲ remove ဝဲဒၣ်လၢ ban, မ့မ့ၢ်လၢအမဲရကၤအီၤဒုးန့ၣ် အဝဲမ့ၢ်ကထုးကွံာ်ဝဲဒၣ်တၢ်လူၤမၤသံအခါန့ၣ် တထုးကွံာ်န့ၣ် ပတနၢ်ဟူဘၣ်ဝဲဒၣ်လီၤတံၢ်လီၤဆဲး ဘၣ်သ့ၣ်ဆူမဲာ်ညါဒီး ပကနၢ်ဟူအပတကျဲက့ဘၣ်မ့ၢ်နီၤ. ဘၣ်ဆၣ်နာ်က့ဒီး အဝဲမ့ၢ်က့ၤကွၢ်လၢအပူၤကွံာ်ဒီး ဒုးလိာ်သးဆါလိာ်သးဒုး ဒုးလိာ်သးဝီ ဒုးလိာ်သးဖဲ civil war အပူၤကွံာ်န့ၣ်ဒီး မၤသံတၢ်ဒီဒူၣ်ဒီထၢယၤစ့ၢ်ကီးပှၤတဂၤအံၤမ့ၢ်နီၤ. ပမ့ၢ်က့ၤကွၢ်က့ၤလၢမနုၤအသိၣ်အသီ တၢ်သိၣ်တၢ်သီအီၤဒုး ပတီၢ်တဘၣ်လၢၤဘၣ် policy ကအိၣ်ဝဲဒၣ်အါမးနီၤ. သနာ်က့ဒီးလၢဘျီဝဲဒၣ် အဝဲပာ်ဖျါသးရှဲရှဲလၢ ယမ့ၢ်ဝဲဒၣ်ပှၤလၢအဂ့ၤ, ယမ့ၢ်ဝဲဒၣ်ပှၤလၢဆၢထၢၣ်ဝဲဒၣ်လၢယထံကီၢ်ဒီး ယကမျၢၢ်အဂီၢ်န့ၣ်လီၤ. ပတအိၣ်ဝဲဒၣ်လၢ တၢ်ပၢဆူၣ်ပၢစိးဝဲဒၣ်လၢ ပဒိၣ်လၢအမၤသကိးတၢ်ဒီးထံကီၢ်လၢအအိၣ်ဒီး dictator ပၢဆူၣ်ပၢစိးတၢ်ဒ်သိး dictatorship Iran ဒ်သိးလၢအဝဲဒၣ် communist Russia သ့ၣ်တဖၣ်န့ၣ်လၢၤဘၣ်မ့ၢ်နီၤ. အတဲဝဲဒၣ်ကကန့ၣ် အဝဲန့ၣ်မ့ၢ်တၢ်လၢပဘၣ်သ့ၣ်ညါထွဲဒီးပမၤန့ၢ်အါထီၣ်ဝဲတၢ်ဂ့ၢ်တၢ်ကျိၤပဟဲရှဲနီၤသးန့ၣ်လီၤ. ဒီးပတဲဝဲဒၣ်လၢ အဝဲဒၣ် Syria အကီၢ်ခိၣ် Bashar al-Assad န့ၣ် တၢ်ကစီၣ်တနီၤနီၤတဲဝဲဒၣ်လၢယူၤထီၣ်လၢကဘီယူၤပှၤခးလီၤတဲာ်သုကထံၣ်လီၤမ့ၢ်နီၤ. တၢ်သ့ၣ်တဖၣ်န့ၣ်န့ၣ်ဒီး ဟဲသီၣ်မျိုးမျိုး ပၢ်ပၢ် ဘၣ်ဆၣ်သနာ်က့ဒီး ဖဲလၢမုၢ်ကအု ယကွၢ်ဝဲဒၣ်တၢ်ကစီၣ်ပာ်ဖျါဝဲဒၣ်န့ၣ် Russia နီၤ, တၢ် Russia တၢ်ကစီၣ်တခီပၤန့ၣ်နီၤ အဝဲဒၣ် ပာ်ဖျါဝဲဒၣ်လၢ Syria အပဒိၣ်ကီၢ်ခိၣ်လၢအစံၣ်တဂၤန့ၣ် စံၣ်ဝဲဒၣ်လံ န့ၣ်လီၤတံၢ်လံ ဒီးခဲကဲန့ၣ်အိၣ်ဖဲလဲၣ် အိၣ်ဝဲဒၣ်လၢ Moscow နီၤ, လၢအိၣ်ဝဲဒၣ်လၢအဖိအမါဒီး ပတဲတဘၣ် family န့ၣ်နီၤ, ကီၢ်ခိၣ်န့ၣ် အဝဲဒီးအဖိအမါန့ၣ်နီၤ တၢ်လဲၤဒုးအိၣ်ကဒုအီၤလၢ ဘၣ်ဒၣ်န့ၣ် ခဲကဲဒီး protector နီၤ, ပှၤလၢအဒီသဒၢအီၤဒီးတူၢ်လိာ်အီၤတၢ်လီၢ်တၢ်ကျဲန့ၣ် လၢ Russia အဝ့ၢ်ခိၣ် Moscow န့ၣ် အိၣ်ဝဲဒၣ် ACC န့ၣ်လီၤ. မ့ၢ်စံၣ်ကၠီဒီးစံၣ်ဆံးဆံးဒီး ပတသ့ၣ်ညါဘၣ်. Syria ကီၢ်န့ၣ် လၢညါထံအဝဲဒၣ်ပဒိၣ်တရဲအီၣ်ကျိၣ်အီၣ်စ့ရၤ မၤတုၤလၢအမဲရကၤ ban အီၤစ့ၢ်ကီး မ့ၢ်နီၤ, ဒ်သိးပတဲန့ၣ်န့ၣ် အဝဲန့ၣ်တၢ်တခါန့ၣ် ဖျါသးလီၤတံၢ်လံ အတသံဘၣ်, ပှၤတခးကဘီယူၤဘၣ် အတလီၤတဲာ်ဘၣ်နီၤ, အဝဲလဲၤအိၣ်ကဒုဝဲဒၣ်လၢ Moscow န့ၣ် ACC လံန့ၣ်လီၤ. အဝဲအံၤလၢတၢ်မၤအသးလၢ 11 သီ 12 သီလၢ Syria တၢ်ဒုး တၢ်ဆီတလဲအိၣ်ထီၣ်ဝဲလၢသတူၢ်ကလာ်လၢမတၤတဂၤမးတဆိကမိၣ်ဘၣ် လၢအဝဲဒၣ် Bashar al-Assad အမျိုး ပၢတၢ် 54 နံၣ် 53 နံၣ် 4 နံၣ် အတီၢ်ပူၤအံၤန့ၣ် ဆီတလဲသးလၢ 11 သီတီၢ်ပူၤသတူၢ်ကလာ်, ဒီးဆူမဲာ်ညါန့ၣ် Syria ကီၢ်ကဒီးကမုာ်ထီၣ်ဝဲဒၣ်ဝဲ, ဒီးပမ့ၢ်က့ၤကွၢ်ဒီးအဝဲသ့ၣ်နာ်က့ဒီး ဘၣ်ကွၢ်ဆၢၣ်မဲာ်ဒီးတၢ်ဖုအါတၢ်ကရၢအါ တဘၣ်လီၤဖီၣ်ဒ့ဒီးကမျၢၢ်သ့ၣ်တဖၣ်နာ်က့ဒီး စံၣ်စံၣ်စံၣ်ဒီဒူၣ်ဒီထၢ သံစ့ၢ်ကီးဒီဒူၣ်ဒီထၢနီၤ, ဘၣ်စံၣ်သိးပဝဲဒၣ်ပှၤကညီစံၣ်စ့ၢ်ကီးလီၤ. နီၤ အဝဲန့ၣ်န့ၣ်တခါ လၢပတဲဘၣ်လိာ်သးန့ၣ်လီၤ. ဒီးအဝဲ ဖဲဖဲအံၤန့ၣ် ယတဲဒၣ်အိၣ်တ့ၢ်တခါဒ်လၢ ဘၣ်ဃးဝဲဒၣ်လၢ တၢ်ကစီၣ်ဟူထီၣ်သါလီၤဝဲဒၣ်အမျိုးမျိုး ဘၣ်ဃးဝဲဒၣ်လၢ Russia န့ၣ် HTS leader နီၤ ပတဲန့ၣ်မးလၢ HTS လၢအဝဲ HTS လၢအမၤနၢၤဝဲဒၣ်ပဒိၣ်ခဲက့ၤတဖုလၢ Syria န့ၣ် မၤဝဲဒၣ်တၢ်ဆဲးကျိးဒီး Russia ကစီဒီ မၤဝဲဒၣ်တၢ်ဆဲးကျိးဒီး Iran ကစီဒီ ဒီးအခီၣ်ထံးခါဒီး အဝဲသ့ၣ်ဒုးလဲၤထီၣ်ဝဲဒၣ်ဆူ ဝဲဒၣ် Iran အမီၢ်သီ Iran အမီၢ်သီရူပဒိၣ်တၢ်ဖံးတၢ်မၤအလီၢ် လဲၤထီၣ်ဆူ Russia မ့ၢ်အမီၢ်သီရူပဒိၣ် သုးပဒိၣ်တၢ်ဖံးတၢ်မၤအလီၢ် လဲၤထီၣ်စ့ၢ်ကီး ဘၣ်ဆၣ်သနာ်က့ဒီး တၢ်ဟူးဂဲၤဂီၤထဲလဲၣ် တၢ်သံထဲလဲၣ် တပာ်ဖျါဘၣ်. သနာ်က့ဒီးခဲခဲဒီး တဲဝဲဒၣ်လၢအဝဲသ့ၣ်ဆဲးကျိးလိာ်သးကစီဒီ ဒီးအဝဲသ့ၣ်န့ၣ် တမၤဝဲဒၣ်တၢ်အၢတၢ်သီ တမၤဟးဂီၤ ဘၣ်မနုၤဃိလဲၣ် အဝဲ HTS leader အဝဲဒၣ် al-Sharaa တဂၤန့ၣ် အဝဲပာ်ဖျါသးလံ သးတမ့ၢ်ဝဲဒၣ်ပှၤအၢဘၣ်. အဃိန့ၣ် သးက ပမ့ၢ်ဘၣ်တဲန့ၣ်ဒီး အဝဲခဲခဲန့ၣ်ဒီး ပာ်ဖျါသးရှဲပျီန့ၣ် အဝဲပကတဲတမးလၢကတိၤဝဲဒၣ်တၢ်လၢထံရူၢ်ကီၢ်သဲး ကလဲၤဝဲဒၣ်တၢ်ကတိၤဝဲဒၣ်ထံရူၢ်ကီၢ်သဲးအကျဲ ဒီးကမၤဝဲဒၣ်လၢတၢ်မုာ်တၢ်ခုၣ် မ့ၢ်ဘၣ်တဲသကိးဒီး UN တဲ မ့ၢ်ဘၣ်ကျဲၤဒီးကျဲၤဝဲဒၣ်လၢ Syria တၢ်မုာ်တၢ်ခုၣ် ခါဆူမဲာ်ညါအဂီၢ်န့ၣ်လီၤ. အဃိန့ၣ် အဝဲတမၤတၢ်အၢတၢ်သီဘၣ် စံးဒ်န့ၣ် တမ့ၢ်လၢလဲၤထီၣ်ဘိဘိဘၣ်ဘၣ်လၢပှၤရူပှၤတ့ၢ်ဒီးခးသံမၤဟးဂီၤ အတဘၣ်မ့ၢ်ကဲန့ၣ်ဘၣ် ဘၣ်မနုၤဃိလၢအကၠီညါလီၤအသးဝံၤလံ လၢသးတမ့ၢ်ပှၤဒ်န့ၣ်ဘၣ်အဃိန့ၣ် အတဘၣ်မၤဝဲဘၣ်. ကဘၣ်မၤဝဲဒၣ်တၢ်လၢတၢ်တဲသကိးလၢစီၤနီၢ်ခိၣ် ကဘၣ်လဲၤဝဲဒၣ်လၢအဂ့ၢ်အကျိၤ ဒီးအမဲာ်ညါလီၢ်ခံအိၣ်ကဲလဲၣ်ကဲလဲၣ်မနုၤမတၤန့ၣ်မ့ၢ်နီၤ. အဃိသတးဒီး အဝဲန့ၣ်လၢတၢ်မၤအသး ဒီးဖဲဖဲန့ၣ် အဝဲဒ်သိးပတဲန့ၣ်နီၤ ခဲခဲအံၤန့ၣ်န့ၣ် တၢ်ကစီၣ်ဟူထီၣ်စ့ၢ်ကီးဝဲဒၣ်လၢ Russia အသုးကဘီထံတနီၤန့ၣ် ဟးထီၣ်ဝဲဒၣ်လၢ ဘၣ်မနုၤဃိလဲၣ် Russia အသုးန့ၣ် လဲၤအိၣ်ဝဲဒၣ်ဖဲ Syria ကီၢ်န့ၣ်ဒီးသမူတကိး တၢ်လၢ Syria ကီၢ်န့ၣ် အဝဲ အမဲရကၤသုးဒီးလဲၤအိၣ်က့ၤ Russia သုးလဲၤအိၣ်က့ၤ Russia အသုးန့ၣ်အိၣ်ဝဲဒၣ် 7500 ဂၤ တချုးလၢပတဲတ့ၢ်မးလၢ ဖဲတၢ်ဒုးလၢ civil war စးထီၣ်သးဖဲအသီ 11 သီအံၤဘၣ်မ့ၢ်နီၤ တချုးဒံးဘၣ်န့ၣ် အိၣ်ဝဲဒၣ် 7500 ဂၤ အိၣ်ဝဲဒၣ်တၢ်လီၢ်ခံတီၤလၢအမ့ၢ်ဝဲဒၣ် ကိးဝဲဒၣ်လၢ ကိးဝဲဒၣ်အမံၤလၢ အဝဲဒၣ် လါတခံ လါတခံတတီၤ ဒီးကိးဝဲဒၣ်လၢ Tartus တတီၤန့ၣ်လီၤ. မ့ၢ်လၢ Tartus န့ၣ် အကဲဝဲဒၣ်လၢသုးထံ မ့မ့ၢ်လၢအဝဲဒၣ်လါတခံန့ၣ် အကဲဒၣ်သုးလၢခိဒီးသုးကလံၤ 7500 အိၣ်ဝဲဒၣ်လၢ အိၣ်တူရကံလၢ sorry အိၣ်ဝဲဒၣ်လၢ Syria အကီၢ် ဒီးအဝဲဘၣ်မနုၤဃိလဲၣ်လၢအပူၤကွံာ်န့ၣ်ထံၣ်ဧါ အဝဲ Russia န့ၣ် လဲၤဒုးစၢၤဝဲဒၣ် Syria အသုးပဒိၣ်လၢအလီၤပှီၤဃဲဖုတၢ်န့ၣ်လၢအဝဲသ့ၣ်အပူၤကွံာ်ဒုးသးလၢ IS ဒ်ဧါ ဘၣ်ဒီး အဝဲသ့ၣ်န့ၣ်နၢၤဒီး ဒီသဒၢဝဲဒၣ်ပဒိၣ်တဖုန့ၣ် တုၤခဲခဲအံၤ ဒီး ခဲခဲအံၤဒီးဒီသဒၢန့ၣ်လၢၤဘၣ် ပဒိၣ်စံၣ်လၢတူၢ်လိာ်ဝဲဒၣ်လၢကီၢ်ပူၤန့ၣ်လၢ Moscow ဒ်သိးပတဲန့ၣ်န့ၣ် အဃိန့ၣ် အဝဲလၢမၤစၢၤဝဲဒၣ်အဖီခိၣ်န့ၣ်ဒီး Syria ပဒိၣ်တဖုန့ၣ်န့ၣ် ဟီဒီးလၢ အီစၣ်န့ၣ် ကဘၣ်ဟ့ၣ်ဝဲဆၢဝဲဒၣ်တၢ်ဘျုးတၢ်ဖှိၣ်လၢ အဝဲဒၣ် Russia န့ၣ်ဒီး ဟ့ၣ်ငါဝဲဒၣ်သုး အဝဲဟ့ၣ်ငါဝဲဒၣ် သုးထံတၢ်လီၢ် ဟ့ၣ်ငါဝဲဒၣ်သုးကဘီယူၤတၢ်လီၢ်သ့ၣ်တဖၣ်န့ၣ် အဖီခိၣ်ဒီးခဲခဲန့ၣ် တၢ်ကစီၣ်ပာ်ဖျါဝဲဒၣ်လၢအဝဲဒၣ် Russia သုးကဘီထံတနီၤန့ၣ် ဟးထီၣ်ကွံာ်ဝဲဒၣ်လၢထံကၢၢ်ခိၣ်သ့ၣ်တဖၣ်န့ၣ်ဒီး လဲၤဖဲလဲၣ်ပာ်ဖဲလဲၣ် ကက့ၤလၢကီၢ်လၢ်သ့နီၤ စးထီၣ်ပှၤထံၣ်ဝဲဒၣ်တၢ်ကစီၣ်ပာ်ဖျါဝဲဒၣ်ဒီးတဲဝဲဒၣ်ကကန့ၣ်မ့ၢ်နီၤ ဒီး မ့မ့ၢ်တဲန့ၣ် အဝဲဒၣ်အဟးထီၣ်ဝဲဘၣ်လံ ဘၣ်မနုၤဃိလဲၣ်တၢ် ပဒိၣ်မ့ၢ်ထီၣ်ဝဲလၢအသီတဖုလၢပကိးဝဲဒၣ်ခဲခဲနီၤ al-Sharaa န့ၣ် ဒီးတဲဝဲဒၣ် သးတမၤတၢ်ဒီးပှၤနီတဂၤဘၣ် Russia တမၤဘၣ် ကမၤဝဲတၢ်လိၤလိၤလၢပဒိၣ်န့ၣ် ကရှဲကဆှီလၢကမျၢၢ်ထံဖိကီၢ်ဖိလိၤလိၤလီၤနီၤ target န့ၣ် straight ဆူကမျၢၢ်ဖိလီၤ တထံၣ်တၢ်ဘျုးတၢ်ဖှိၣ်လၢ Russia တၢ်ဘျုးတၢ်ဖှိၣ်လၢ Iran တမၤဘၣ်အဖီခိၣ်န့ၣ်ဒီး ယဆိကမိၣ်သးလၢ တဲမ့ၢ်န့ၢ်န့ၣ်တဲ တဲမ့ၢ်န့ၢ်ဒီးကဘၣ်ဟးထီၣ်လီၤ ဘၣ်ဆၣ်သနာ်က့ဒီး Russia န့ၣ် တတူၢ်လိာ်ဝဲဘၣ်နီၤ တၢ်ကစီၣ်ပာ်ဖျါသးခဲန့ၣ် အဝဲဒၣ်ပကတဲလဲၣ် Sklyarov န့ၣ် အဝဲတအၢၣ်လီၤဝဲဘၣ် အဝဲတဲလၢ Russia န့ၣ် အဝဲတအၢၣ်လီၤတၢ်နီတမံၤနီတဘျီဘၣ်နီၤ တၢ်မ့ၢ်တမံၤန့ၣ် အဝဲသ့ၣ်တတူၢ်လိာ်ဘၣ် အတမ့ၢ်ဘၣ်ဒီး တၢ်ကစီၣ်သ့ၣ်တဖၣ်န့ၣ် မ့ၢ်တၢ်ကစီၣ်လၢအတိာ်န့ၣ်လီၤ အဝဲန့ၣ် ပဘၣ်သ့ၣ်ညါဆိပာ်စၢၤ Russia အဝဲအစံး လၢအဝဲန့ၣ်တတူၢ်လိာ်တၢ်မ့ၢ်တၢ်တီနီတဘျီဘၣ်မ့ၢ်နီၤ အဝဲန့ၣ်တခါလၢပတဲဘၣ်န့ၣ်လီၤသးန့ၣ်လီၤ ယတဲဒၣ်အိၣ် 28 မံးနံး နာ်က့ဒီးအဝဲဒၣ် okay ခဲခဲန့ၣ် အဝဲ ပနၢ်ပၢၢ်လံနီၤ ဘၣ်မနုၤအဃိလၢ why Syria နီၤ ဘၣ်မနုၤအဃိလၢ Syria န့ၣ် ပဒိၣ်တဖုဘၣ်လီၤပှီၤဝဲဒၣ်န့ၣ်လဲၣ် တၢ်လၢဘၣ်သ့ၣ်ညါန့ၣ် Syria ပဒိၣ်တဖုန့ၣ်ဒီး ပၢတၢ်တဂ့ၤဘၣ် ပၢတၢ်တမုာ်ဘၣ် တၢ်အီၣ်ဘျုးအီၣ်ဘျၣ် တၢ်မူၤတၢ်ဘှီး တၢ်မၤကၤ မီခိၣ်တၢ်စုတၢ်ဝဲၤအဃိန့ၣ် ကမျၢၢ်ထံဖိကီၢ်ဖိဘၣ်ဒိဘၣ်ထံး စံၣ်ညီၣ်နါစိၤကမျၢၢ်ဖိ တၢ်ဖိအဃိန့ၣ်ဒီး ခဲခဲန့ၣ် HTS န့ၣ် လဲၤဒုးလီၤပှီၤဝဲဒၣ်ဒီး ကဒုးမၤကဆှီထီၣ်က့ၤဝဲဒၣ် Syria ကီၢ်လၢအသီန့ၣ်လီၤ. That's why နီၤ လၢတၢ်ကဲန့ၣ်အဃိန့ၣ်ဒီး Syria ပဒိၣ်န့ၣ် ဘၣ်လီၤပှီၤဝဲဒၣ်န့ၣ် တမ့ၢ်တၢ်လၢအကမၣ်ဘၣ် မ့ၢ်တၢ်လၢအဘၣ်လံန့ၣ်လီၤ. ဒီးဖဲဖဲအံၤန့ၣ် အဝဲ ပကတဲသးစဲးဖိလၢ Ukraine နီၤ ပကလဲၤကဒါက့ၤဆူ Ukraine ဒီး Russia တၢ်ဒုးတစဲးဖိန့ၣ်လီၤ. ဒုးလိာ်သးကိးမုၢ်နံၤ ခးလိာ်သးလၢမျိာ်တဝံၤတတဲဘၣ် မူကီးသ့ၣ်နီၤ တၢ်ဒုးဝဲပတတဲလၢအဂ့ၢ်လၢၤဘၣ် တၢ်ဒုးလၢကဲၣ်ဆိးကိးမုၢ်နံၤ အဝဲ ဒုးလိာ်သးကဲၣ်ဆိးကိးမုၢ်နံၤဒီးတၢ်နံၣ်ပူၤဘျီဒုး ပသ့ၣ်ညါလီၤ တအိၣ်ဘှံးတအိၣ်သါဘၣ်. သနာ်က့ဒီး ခဲခဲပကတဲသးလၢတၢ်ကစီၣ်ပာ်ဖျါဝဲဒၣ်လၢကီၢ် Denmark ဆှၢလီၤကဒီးဝဲဒၣ် ကဘီယူၤ F-16 ခံဝီတဝီဆူ Ukraine န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်မၤစၢၤအသီတဝီလၢ Denmark အၢၣ်လီၤတံၢ်တၢ်ဒီး Ukraine လၢကဟ့ၣ်ဝဲဒၣ်ကဘီယူၤ F-16 ဆှၢဝဲဒၣ် the first round ဝံၤလံ အဝဲန့ၣ် second round လၢ Denmark ဆှၢလီၤကဒီးဝဲဒၣ်န့ၣ်လီၤ. မ့ၢ်ပှဲၤဘ့ၣ်ပှဲၤဘ့ၣ်အီၤဒီးတပာ်ဖျါဘၣ်. ဘၣ်ဆၣ်သနာ်က့ဒီး ဖဲလၢ Ukraine စးထီၣ်ဃ့ဝဲဒၣ်ကဘီယူၤ F-16 တခီဖဲလၢတခီဖဲန့ၣ် ဃ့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 တုၤလၢအဝဲဒၣ်အသိၣ်မှံၤထံကီၢ်သ့ၣ်တဖၣ်န့ၣ် အၢၣ်လီၤလၢ ကဟ့ၣ်ဝဲဒၣ်န့ၣ် တၢ်ပာ်ဖှိၣ်ဝဲဒၣ် နီၢ်ကီၢ်န့ၣ် Ukraine န့ၣ် လၢကမၤနၢၤဝဲဒၣ်တၢ်ဒုးအဂီၢ်လၢ ကခးတၢ်လၢကလံၤကျါအဂီၢ်န့ၣ် ကဘၣ်န့ၢ်ဝဲဒၣ်ကဘီယူၤ F-16 န့ၣ် တစှၤန့ၢ်ဝဲဒၣ် အဘ့ၣ် 200 ဘျဲၣ်ဘၣ်. ဘၣ်ဆၣ်သနာ်က့ဒီး 200 ဘျဲၣ်တန့ၢ်ဘၣ်. လၢတၢ်အၢၣ်လီၤခဲလၢာ်ခဲဆ့အဖီခိၣ်လၢကန့ၢ်ဘၣ်ဝဲဒၣ်န့ၣ် အဘ့ၣ် 80 အဘ့ၣ် 80 န့ၣ် တုၤလီၤတလၢတဘၣ် တုၤလီၤတနီၤဒ်လီၤ. အဃိန့ၣ် အိၣ်ဒံးဒီဒူၣ်ဒံး မ့ၢ်ကတုၤဆံးယဲ ပတသ့ၣ်ညါဘၣ်ဒီး တၢ်ဘ့ၣ် 80 န့ၣ် တမ့ၢ်ဝဲဒၣ်လၢ Ukraine န့ၣ် ကဘၣ်သူဝဲဒၣ်လၢကဘၣ်ဒုးတၢ်မ့ၢ်ဘၣ်, ကဘၣ်လဲၤခးလိာ်သးဒုၣ်ဒါလၢကလံၤကျါတန့ၢ်ဘၣ်. ဘၣ်မနုၤဃိလဲၣ် နကခးအဂီၢ်န့ၣ် အစှၤကတၢၢ်န့ၣ် အဘ့ၣ် 200 ဘျဲၣ် အ 80 ဖီခိၣ်န့ၣ် အိၣ်ဒၣ်လၢပှၤမ့ၢ်ဟဲခးန့ၣ် နခးပိၢ်ဖးကဒံကဒါ ဒီသဒၢ မူကပိာ်လီၤနီၤ အိၣ်ဒၣ်လၢပကတဲလၢ defense လီၤ. Attack တန့ၢ်ဘၣ် evade တန့ၢ်ဘၣ် defense ယိယိန့ၣ်လီၤနီၤ. ဘၣ်ဆၣ်သနာ်က့ဒီး ကိညါန့ၣ်တန့ၢ်နီတဘ့ၣ်ဒံးဘၣ်န့ၣ်လီၤနီၤ. အဝဲန့ၣ်လၢတၢ်ကစီၣ်ပာ်ဖျါဝဲဒၣ်အသီတဝီဒီး Zelenskyy သးခုဒိၣ်မး ဒီးကတိၤစံးဘျုးစံးဖှိၣ်ဝဲဒၣ် ကီၢ် Denmark ထံကီၢ်ခိၣ်နၢ်ပဒိၣ်ပှၢ်လၢဟ့ၣ်တၢ်မၤစၢၤဘျီဝဲန့ၣ်လီၤ. ဒီးအဂၤတခါ USA နီၤ အမဲရကၤတၢ်မၤစၢၤလီၤကဒီးအသီတဝီဆူ Ukraine န့ၣ်လီၤ. တၢ်မၤစၢၤသ့ၣ်တဖၣ်န့ၣ် လီၤလၢဝဲဒၣ်စ့ US dollar အကကွဲၢ် 988 ကကွဲၢ်န့ၣ်လီၤ. အန့ၣ် US dollar နီၤ 988 ကကွဲၢ် လၢ US dollar လၢအသီတဝီလၢ Joe Biden တချုးစံၣ်လီၤလၢ ဟံၣ်ဝါဘၣ်န့ၣ် ဃ့ဒီးတၢ်မၤစၢၤ ဖြုးဝဲဒၣ်အသီတဝီ, ဒီးတၢ်မၤစၢၤသ့ၣ်တဖၣ်တလဲၤဝဲဒၣ်လၢစ့လိၤလိၤဘၣ်, ဒီးတမ့ၢ်ဝဲဒၣ်လဲၤတုၤစ့ၢ်ကီးခဲအံၤစ့ၢ်ကီးဘၣ်နီၤ က take ဝဲဒၣ် time, ဒီးတၢ်မၤစၢၤသ့ၣ်တဖၣ်န့ၣ် ကပာ်ဝဲဒၣ်ဒီး drone, ကပာ်ဝဲဒၣ်ဒီးအဝဲဒၣ် Ukraine တၢ်ဒီသဒၢ HIMARS နီၤ, HIMARS ကျိဒီသဒၢ defense ဒီးစုကဝဲၤလၢအဂၤအဂၤသ့ၣ်တဖၣ်န့ၣ် လၢ Ukraine ကဒီသဒၢဝဲဒၣ်အကီၢ်န့ၣ်လီၤ. စံးတၢ်န့ၣ် Trump မ့ၢ်ထီၣ်လံမ့ၢ်ဂ့ၤ, အဝဲဒၣ်မ့ၢ်ဘၣ်မၤဝံၤတၢ်ဒုးမ့ၢ်ဂ့ၤ, ceasefire လံမ့ၢ်ဂ့ၤ, ပတုာ်တၢ်ဒုးလံမ့ၢ်ဂ့ၤန့ၣ်ဒီး တၢ်စုတၢ်ဝဲၤသ့ၣ်တဖၣ်အံၤန့ၣ်န့ၣ် တၢ်ဒုးတအိၣ်လၢၤဘၣ်မ့ၢ်ဧါ, တၢ်ဒုးတအိၣ်ဘၣ်တၢ်ကယီၤဘၣ်ဆၣ်န့ၣ် Ukraine န့ၣ် ကအိၣ်ဘၣ်ဝဲဒၣ်ဒီးစုကဝဲၤသ့ၣ်တဖၣ်လၢ ကပလီၢ်ပဒီသးလၢကဒီသဒၢအသးလၢဆူမဲာ်ညါလၢတၢ်ကဲထီၣ်သး ဖဲလဲၣ်ဘျီဖဲလဲၣ်ဘျီန့ၣ်လီၤ. ဘၣ်ဆၣ်သနာ်က့န့ၣ် Ukraine န့ၣ် အတၢ်မုၢ်လၢ်န့ၣ် လၢအကတိၤတၢ်ဒီး Donald Trump မဟါကၢၤဖဲထံၣ်လိာ်သး ဖဲ Paris လၢအမ့ၢ်ဒၣ် မူးပွဲတၢ်အိးထီၣ်ဝဲဒၣ်တၢးတခါန့ၣ်မ့ၢ်နီၤ, ဒီးဖဲဖဲန့ၣ်ဒီး Ukraine တဲစ့ၢ်ကီးဝဲဒၣ်လၢ မ့ၢ်ဘၣ်တဲသကိးဒၣ်လၢစီၢ်နီၤခိၣ်ဒီးယတူၢ်လိာ်လံ, သနာ်က့ဒီးတၢ်စီၢ်နီၤခိၣ်တခါန့ၣ် မ့ၢ်အမၤခးန့ၢ်ယၤ တၢ်ဂၢၢ်တၢ်ကျၢၤကန့ၢ်ပှဲၤမၤကယၤလဲၣ်ပှဲၤနံၣ်လဲၣ်, ဒီးအမၤခးမၤခးဝံၤဟဲက့ၤကဒီးပှဲၤနံၣ်ဟဲက့ၤကတၢၢ်ဒီးဒုး အဝဲတဲဝဲသးတတူၢ်လိာ်စ့ၢ်ကီးဘၣ်မ့ၢ်နီၤ သးတမုၢ်လၢ်စ့ၢ်ကီးဘၣ်. အဃိသတးန့ၣ် အဝဲန့ၣ်နီၤ တတုၤဒံးဘၣ် ပဘၣ်အိၣ်ခိးကွၢ်ထံၣ်ဒီးန့ၣ်လီၤ. သနာ်က့ဒီး Joe Biden ကျဲၤဒံကျဲၤဒါန့ၣ် န့ၢ်ဒီးအသီတဝီလံ အဝဲအံၤတချုးလၢစံၣ်လီၤဘၣ်န့ၣ်ဒီး ဒ်သိးဖဲတၢ်ဆၢကတီၢ်ဒုးအိၣ်တ့ၢ်ဝဲဒၣ် ယံာ်လၢၤဘၣ်နီၤ, လၢတၢ်ဘၢၣ်စၢၤဃၢကီးတချုးစံၣ်လီၤန့ၣ် ကန့ၢ်ဒံး ပှဲၤကကွဲၢ်လၢၤဒီး ပတသ့ၣ်ညါပစ့ၢ်ကီးဘၣ်မ့ၢ်နီၤ, အဝဲန့ၣ်တၢ်မၤအသးတခါန့ၣ်လီၤ. လၢပတဲဘၣ်န့ၣ်လိာ်သးနီၤ အဝဲ တၢ်အိၣ်သးတစဲးတမှဲၤ တၢ်ကစီၣ်တအိၣ်ဒီဒူၣ်နီၤ, ဘျီတခီၣ်ဒီးဟးက့တၢ်ဘူၣ်တၢ်တီၤသးဒီး ဆိကမိၣ်သးတဲတၢ်ကစီၣ်ဘၣ်ဒီး ယတမူတကိးကျါဒီး တၢ်ဘၣ်သးကနၣ် ဘၣ်သးကနၣ်ဒီးဘၣ်တဲကဒီးလီၤနီၤ, ဘၣ်ဘျီဆဲးမ့ၢ်ဆဲးနၤန့ၢ်လၢၤဘၣ်ဒီး တတဲလၢၤဘၣ်, ဘၣ်ဘျီဟံးတၢ်ဆၢကတီၢ်ဘၣ်တဲက့ၤ, အနီၢ်ကီၢ်ဟီဒုဒီး မ့ၢ်ပှၤအိၣ်ခိးကွၢ်လၢ်ပှၤလံဒီး ပှၤအါပ့ၤပှၤ လၢပှၤကွၢ်စၢၤပှၤတၢ်ကစီၣ်ဒီး ပဘၣ်ဟံးန့ၢ်တၢ်ဆၢကတီၢ်လၢပဘၣ်တဲစ့ၢ်ကီးမ့ၢ်နီၤ, တဲနာ်က့ဒီး တဲတနံၤနံၤလီၤမၢ်တနံၤနံၤလီၤ, တဘျီတခီၣ်အဆၢတလီၤတကီးဘၣ်ဒီး ခဲကဲနာ်က့န့ၣ် ယကွၢ်လီၤဒီးတၢ်ကစီၣ်မုၢ်ကတဘျီ, တကွၢ်မူနီၢ်နီၢ်ဘၣ် ဘၣ်ဃးဝဲဒၣ်လၢ Korea South Korea နာ်က့န့ၣ် တဝံၤတစ့ၢ်ကီးဘၣ်နီၤ, ဘၣ်ဃးဝဲဒၣ်လၢ ကီၢ်ခိၣ်တဂၤန့ၣ် အဂ့ၢ်အကျိၤန့ၣ်, ဒီးဘၣ်ယၤခဲကဲတၢ်ကစီၣ်ပာ်ဖျါဝဲဒၣ်လၢ Yoon Suk Yeol န့ၣ် တၢ်တဟ့ၣ်အခွဲးလၢကဘၣ်ဟးထီၣ်ဝဲဒၣ်လၢကီၢ်ချၢဘၣ်, မ့ၢ်ကဘၣ်လဲၤအိၣ်ဖှိၣ်ဧါ မ့ၢ်ကဘၣ်ဟးလိာ်ကွဲအဟး vacation နာ်က့န့ၣ် လီၤဂာ်ဘၣ်ယၤလၢပှၤတဟ့ၣ်အပျဲတၢ်ခွဲးလၢအဝဲန့ၣ် ကဘၣ်ဟးထီၣ်ဝဲဒၣ်ဆူကီၢ်ချၢန့ၣ် ဘၣ်န့ၣ်လီၤ. မ့ၢ်ပှၤကမၤကဲလဲၣ်ဟီဒုဒီး ပဘၣ်ဃုသ့ၣ်ညါလီၤတံၢ်ဒီးတၢ်ကစီၣ်တထံၣ်ဒီး ဘၣ်အိၣ်ခိးကွၢ်ဒီးထံၣ်ဒီးမ့ၢ်နီၤ, အဝဲန့ၣ်ကနာ်က့ တခါစ့ၢ်ကီးန့ၣ်လီၤ. အဃိန့ၣ် စံးဘျုးစံးဖှိၣ်ဒၣ်ပှၤကိးဂၤဒဲး ဒိကနၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးလီၤ. ဟါလၢဂ့ၤ နၤလၢဂ့ၤ ဂီၤလၢဂ့ၤ နံၤလၢဂ့ၤ လၢတၢ်လီၢ်ကိးပူၤဒဲး အိၣ်ဆူၣ်အိၣ်ချ့ကိးဂၤဒဲးဒီးတၢ်ဘျုး.